ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤဒီးဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီၢ်ထံလီၢ်ကီၢ်ကီၢ်ဒီးအဲၣ်အပှၤကလုာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ရၤလီၤဒုးနၢ်ဟူဘၣ်ဒါက့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢဘၣ်ဃးဒီး GOK KTLA ကီၢ်သူလ့ၤအပဒိၣ်ဒီးကီၢ်သူလ့ၤအသုးမုၢ်ဒိၣ် ကွဲးဝဲဒၣ်တၢ်အိၣ်ဖှိၣ် လၢထံဖိကီၢ်ဖိဒီးကမျၢၢ်ဒီးကညီတဝၢဒီးတၢ်ကရၢကရိ ဒီးကညီဖီၣ်စုကဝဲၤလၢအလီၤမုၢ်လီၤဖးသ့ၣ်တဖၣ် ဒ်သိးဒီး ကထီၣ်သကိးဘၣ်တၢ်အိၣ်ဖှိၣ်ဒီးကဟဲက့ၤ ထိၣ်ဃူထိၣ်ဖိးဒီးက့ၤလိာ်သးဒီး ပကလဲၤဝဲဒၣ်ဆူထံသဘျ့ကီၢ်သဘျ့အတၢ်အိၣ်ဖှိၣ်န့ၣ်ဒီး တၢ်ဂ့ၢ်ကီခီန့ၣ်အိၣ်ဝဲဒၣ်လၢ ပှၤတနီၤနီၤန့ၣ် နုာ်လီၤ Zoom တဘၣ်ဘၣ်, တနီၤနီၤန့ၣ် အိးဒီးအ phone အ camera တဘၣ်ဘၣ်, ဒီးတနီၤနီၤဃီန့ၣ် အ line တဂ့ၤဘၣ်, လၢတကတီၢ်ညါအံၤန့ၣ်ဒီး ယဟံးန့ၢ်တၢ်ဆၢကတီၢ်လၢယကဟဲ ရၤလီၤဒုးသ့ၣ်ညါဘၣ်ဒါက့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢဘၣ်ဃးဒီး တၢ်အိၣ်ဖှိၣ်လၢ လါအီးကထိဘၢၣ် 12 သီ 6 နၣ်ရံၣ် လၢဂီၤခီလၢကီၢ်အမဲရကၤနီၣ်ထိး တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤ တၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤခီဒီး တၢ်ဂ့ၢ်ခိၣ်သ့ၣ်န့ၣ်အိၣ်ဝဲဒၣ်ခံဘီလီၤ. တၢ်ဂ့ၢ်ခိၣ်သ့ၣ်န့ၣ်အိၣ်ဝဲဒၣ်ခံဘီလၢ ပကလဲၤလၢထံသဘျ့ကီၢ်သဘျ့ဧါ, ဒီးပကလဲၤဝဲဒၣ်လၢ တၢ်အိၣ်ဃုာ်အီၣ်ဃုာ် တၢ်မၤသကိးတၢ်ဒီးပယီၤသုးမီၤစိရိၤလဲၣ်န့ၣ်ဒီး အဝဲန့ၣ်တၢ်ဂ့ၢ်ခိၣ်သ့ၣ် အဝဲန့ၣ်လၢတၢ်တဲသကိးန့ၣ်အိၣ်ဝဲဒၣ်ခံခါဝဲန့ၣ် ဒီးတၢ်လၢအဒိၣ်ကတၢၢ်လၢ ကညီဖိလိၣ်ဘၣ်န့ၣ်မ့ၢ်ဝဲဒၣ်တၢ်ဃူတၢ်ဖိး တၢ်တဒၢတခါ တၢ်ခံခါတခါခီန့ၣ်န့ၣ် အဝဲန့ၣ်ထံကီၢ်တၢ်သဘျ့ တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် နကလဲၤလၢထံကီၢ်တၢ်သဘျ့ နကသူၣ်ထီၣ်ကညီအကီၢ်န့ၣ် တမ့ၢ်တၢ်လၢအညီစ့ၢ်ကီးဘၣ်အဃိဒီး အဝဲန့ၣ်တၢ်ဂ့ၢ်တၢ်ကျိၤဝဲန့ၣ်န့ၣ် ယဟဲဟံးန့ၢ်လၢအဆိးလၢအရ့ဒိၣ်သ့ၣ်တဖၣ်ဒီး ယဟဲရၤလီၤဒုး နၢ်ဟူဘၣ်ဒါက့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢတကတီၢ်ညါအံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤ အဝဲန့ၣ်တဒၢတခါလၢဘၣ်တၢ်ပာ်ဖျါသးခီဒုန့ၣ် အဝဲန့ၣ်ဘၣ်ထွဲဘၣ်ဃးဒီး ပကလဲၤလၢ independent အဝဲန့ၣ် ကီၢ်သူလ့ၤထံကီၢ်တၢ်သဘျ့ လၢပကစံၣ်ညီၣ်ပၢလီၤသးဒၣ်ပဝဲ လၢကညီဖိကစံၣ်ညီၣ်ပၢလီၤသးဒၣ်ဝဲ အတၢ်ခွဲးတၢ်ယာ်အတၢ်သဘျ့ တၢ်ခံခါတခါခီန့ၣ် ဘၣ်ဃးဒီး federal လၢတၢ်ကအိၣ်ဃုာ်အီၣ်ဃုာ် အဝဲန့ၣ် ကဲထီၣ်တၢ်တမံၤဃီဒီး အဝဲန့ၣ်ဒုၣ်ဒါ ပယီၤကလုာ်ဒူၣ် တၢ်ခံခါအံၤန့ၣ် ပှၤလၢအရှင်းပြပှၤတၢ်ဂ့ၢ်တၢ်ကျိၤခီန့ၣ်န့ၣ် ပသရၣ်မၤတတၢ် သရၣ်ပှဲၤမူ ပမ့ၢ်လဲၤလၢ independent ပမ့ၢ်လဲၤလၢတၢ်သဘျ့န့ၣ် ပကဘၣ်လဲၤအီၤအကျိၤအကျဲဒ်လဲၣ် ပလဲၤအီၤမ့ၢ်တန့ၢ်ဘၣ်ခီန့ၣ် တန့ၢ်ဘၣ်လၢအကျိၤအကျဲဒ်လဲၣ်န့ၣ် ရှင်းပြဝဲ ဒီးပမ့ၢ်လဲၤလၢ federal ဘၣ်ဃးဒီးကီၢ်စၢဖှိၣ် တၢ်အိၣ်တပူၤဃီအီၣ်တပူၤဃီ ကဲထီၣ်တၢ်တမံၤဃီခီန့ၣ်န့ၣ် ပလဲၤအီၤမ့ၢ်န့ၢ်န့ၣ် ပကဘၣ်လဲၤအီၤဒ်လဲၣ်, မ့ၢ်တန့ၢ်ဘၣ်ခီန့ၣ် တန့ၢ်ဘၣ်ဒ်လဲၣ်န့ၣ် အဝဲဒၣ်ရှင်းပြဝဲဒၣ်. ပမ့ၢ်ကွၢ်ဒၣ်က့ၤဆၢကတီၢ်မုၢ်မဆါတနံၤညါအံၤန့ၣ် အဝဲန့ၣ် ပခိၣ်ပနၢ်လၢအမ့ၢ်ဝဲဒၣ် KNU အခိၣ်အနၢ်သ့ၣ်တဖၣ်န့ၣ် အတၢ်ဂဲၤဝဲဒၣ်ထံရူၢ်ကီၢ်သဲး အတၢ်ဖံးတၢ်မၤလၢတကတီၢ်ညါအံၤန့ၣ်န့ၣ် တဒါလီၤပျးပှၤဖျိဖျိဖျါဖျါလၢပကဘၣ်လဲၤအီၤဒ်အံၤဒ်နုၤ, ပမ့ၢ်လဲၤဒ်အံၤဒ်နုၤန့ၣ် ပမ့ၢ်လဲၤအီၤဒ်အံၤန့ၣ် အတန့ၢ်ဘၣ်, ပမ့ၢ်လဲၤအီၤဒ်အံၤန့ၣ် အကန့ၢ်လီၤန့ၣ် အတဒါလီၤပျးပှၤဘၣ်ဒီး အဝဲန့ၣ် အတရှင်းပြကမျၢၢ် ပှၤထံဖိကီၢ်ဖိကမျၢၢ်ပှၤဒိကနၣ်တၢ်ဖိယ့ၢ်ဘၣ်. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟံးန့ၢ်တၢ်ဆၢကတီၢ် ဒီး လၢတၢ်အိၣ်ဖှိၣ်တဘျီညါအံၤန့ၣ် ယလဲၤဟံးန့ၢ်ဝဲဒၣ်တၢ် အဝဲန့ၣ်တၢ်ကတိၤအဆိ လၢဘၣ်ဃးဒီးသရၣ်မၤတတၢ် နာ်က့ပှၤလၢအရှင်းပြတၢ်န့ၣ် အိၣ်ဝဲဒၣ်ခံဂၤ, သရၣ်မၤတတၢ်တဂၤ ဒီး သရၣ်အလံၡါခံဂၤ, နာ်က့န့ၣ် ယဟံးန့ၢ်ထဲဒၣ်လၢ သရၣ်မၤတတၢ်တဂၤလီၤ. ပှၤခံဂၤဝံၤ အတၢ်ရှင်းပြဝဲဒၣ်ဘၣ်ဃးဒီး တၢ်လဲၤလၢထံသဘျ့ကီၢ်သဘျ့ဒီး တၢ်လဲၤဝဲဒၣ်လၢတၢ်အီၣ်ဃုာ် တၢ်အိၣ်ဃုာ်အီၣ်ဃုာ် ကဲထီၣ်တၢ်တမံၤဃီဒီး ပယီၤသုးမီၤစိရိၤလၢအကိးဝဲဒၣ်လၢ federal ဝံၤန့ၣ်န့ၣ် အလုၢ်အပှ့ၤအိၣ်ခံဂၤလီၤလီၤ. နာ်က့န့ၣ် ယဟံးန့ၢ်ထဲတဂၤလၢ သရၣ်မၤတတၢ်လီၤ. ဒီးသရၣ်မၤတတၢ်ခီန့ၣ်န့ၣ် လၢအဝဲတၢ်ပာ်ဖျါဖီခိၣ်န့ၣ်န့ၣ် တၢ်အဒူၣ်အဆၢတအိၣ်ဘၣ်, အဝဲမ့ၢ်ဒ်န့ၣ်ဒီးတဲဝဲဒ်န့ၣ်လီၤ. အဝဲတခွဲးဝဲတၢ်အဒူၣ်အဆၢဘၣ်ဒီး တအိၣ်လၢပှၤနီတဂၤဂၤအဘၢၣ်စၢၤဘၣ်, အိၣ်ဝဲဒၣ်လၢ တၢ် အဝဲန့ၣ် တၢ်ပာ်ဖျါအဖီခိၣ်လၢလံာ်လဲၢ် တၢ်ပာ်ဖျါဖီခိၣ်ဒီး အဝဲဒၣ်ရှင်းပြဝဲဒ်တၢ်အိၣ်သးဒ်အဝဲသ့ၣ်ညါ ဃုသ့ၣ်ညါဒီးနၢ်ပၢၢ်ဝဲအသိးန့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ်န့ၣ် ပကလဲၤဒိကနၣ်သကိးဘၣ် သရၣ်မၤတၢ်တၢ် အဝဲအတၢ်ပာ်ဖျါလၢတကတီၢ်ညါအံၤန့ၣ်လီၤ. ယဃ့ဝံသးစူၤဘၣ်သုလၢ အဝဲန့ၣ် ခီဖျိလၢ ပတၢ်ဟူးတၢ်ဂဲၤအံၤ ပတၢ်ဖံးတၢ်မၤအံၤ ပတၢ်ဂဲၤလိာ်အံၤ ခီဖျိလၢဒုၣ်ဒါန့ၣ် အဝဲန့ၣ် သူဝဲဒၣ်ကွဲးလၢပနၢ်တပၢၢ်ဘၣ် သူဝဲဒၣ်တၢ်ကူၣ်ဘၣ်ကူၣ်သ့လၢအပတီၢ်ထီအဃိဒီး ပဝဲပကညီဖိ စးထီၣ်လၢပခိၣ်ပနၢ်ဒီးတုၤလၢဒၣ်ကမျၢၢ်လၢအဆၢကတၢၢ်တဂၤန့ၣ်န့ၣ် ဒုၣ်ဒါဂဲၤပှၤလၢကွဲးပှ့ၤကွဲးလဲၣ် အဝဲန့ၣ် သူဝဲအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အပတီၢ်ဒ်လဲၣ် ကမၤသးဒ်သိးဒီးညၣ်လၢအ့ၣ်တခွဲဒီး အဝဲန့ၣ် ပမ့ၢ်ထၢဒီးအကဟဲ ညၣ်မ့ၢ်ဒိၣ်ဒီးမ့ၢ်ထၢက့ၤပှၤဒီး အဝဲန့ၣ် ပဘၣ်ဆှီန့ၢ် ပဘၣ်ပျီန့ၢ် ဒုၣ်ဒါနာ်က့ အတၢ်ဂဲၤလိာ်အတၢ်မၤပှၤလၢ မုၢ်မဆါတနံၤအံၤန့ၣ် မၤသးဒ်န့ၣ်အဃိဒီး ခဲခဲအံၤန့ၣ် ပကလဲၤဒိကနၣ်သကိးဝဲဒၣ် သရၣ်မၤတၢ်တၢ် အတၢ်ပာ်ဖျါလၢတကတီၢ်ညါအံၤ လၢကညီကျိာ်လီၤ. ဝံသးစူၤဒီး ဒိကနၣ်ဘၣ်တုၤလၢအကတၢၢ် ဒီးဝံသးစူၤဒီး စဲဒုးသ့ၣ်ညါဘၣ်လိာ်သး မ့ၢ်ဒၣ်ယတၢ်ဃ့ကညးန့ၣ်လီၤ. ဒ်န့ၣ်အသိးကီၢ်စၢဖှိၣ်ပတဲလၢ federal န့ၣ် ခီသီအိၣ်ပှဲၤသွါ ကတုၤဆူတၢ်မၤနၢၤန့ၣ် အဝဲပကထိၣ်သတြီၤက့ၤ ပကပာ်ဖျါထီၣ်က့ၤ ပတၢ်လဲၤကျဲဒၣ်ဆံးဆံးပျီပျီဖျိဖျိ ဒ်မ့ၢ်ပသုးခိၣ်ကျၢၢ် အဝဲတၢ်ပာ်ဖျါမူအသိးလီၤ. အဃိသတးဒီး ပကသ့ၣ်ညါက့ၤတၢ်လီၤတံၢ်လီၤဆဲး လၢတၢ်လဲၤကျဲဝဲအံၤန့ၣ် အဃိသတးဒီး အဝဲမ့ၢ်တၢ်ဂ့ၢ်တၢ်ကျိၤလၢပကိးတၢ်အိၣ်ဖှိၣ်ဒီး ပကဒုးသ့ၣ်ညါလီၤဆူ ပဝဲကမျၢၢ်ထံဖိကီၢ်ဖိ လၢကသ့ၣ်ညါထွဲဘၣ်အဂီၢ်လီၤမ့ၢ်နီၤ. အဃိသတးဒီး တၢ်နီၣ်ဂံၢ်လွံၢ်သၢတရံးန့ၣ် လၢဘၣ်ဃးဒီးထံသဘျ့ကီၢ်သဘျ့ independent, independent လၢပကိးသတြီထီၣ်အီၤ, federal, federal လၢပကိးသတြီထီၣ်အီၤ, အဃိသတးဒီးအတၢ်လဲၤကျဲန့ၣ် မ့ၢ်တၢ်မနုၤလဲၣ်န့ၣ် ကတုၤလၢတၢ်မၤနၢၤအဂီၢ်န့ၣ် ဒ်ပအိၣ်ဒီးတၢ်ရဲၣ်တၢ်ကျဲၤဒီးပကွဲမုာ်ဝဲဒၣ် တံၤသကိးမ့ၢ်နီၤ, ပကိးလၢတံၤသကိး ဝဲဒၣ်ပသရၣ်ပှဲၤမူ စီၤပှဲၤမူ လၢအဝဲသ့ၣ်ဒ်အတၢ်သ့ၣ်ညါနၢ်ပၢၢ်အတၢ်လဲၤခီဖျိအတၢ်ထံၣ်ဘၣ် တၢ်မ့ၢ်တၢ်တီအကျဲသ့ၣ်တဖၣ်အသိးအဃိဒီး ကပာ်ဖျါဝဲဒၣ်လၢအဖုၣ် ဘၣ်ဃးဒီး ပထံသဘျ့ကီၢ်သဘျ့ independent အတၢ်လဲၤန့ၣ် ကန့ၢ်ဝဲန့ၣ် ခီသီအိၣ်ပှဲၤသွါလဲၣ်န့ၣ် ခဲအံၤအဃိဒီး ပဟ့ၣ်တၢ်ဆၢကတီၢ်လၢအဝဲ ဒီးကတဲပၠးယုာ်ပှၤမ့ၢ်ဂ့ၤ က share screen မ့ၢ်ဂ့ၤ ဒီးပကထံၣ်သကိးလၢအတၢ်လဲၤ တၢ်ဖံးတၢ်မၤလၢတၢ်နဲၣ်လီၤဃာ် လၢဟီၣ်ခိၣ်ဒီဖျၢၣ်အကျိၤအကျဲအိၣ်ဝဲဒ်လဲၣ် တၢ်သိၣ်တၢ်သီလၢ UN ဟီၣ်ခိၣ်ဘီမုၢ်စၢဖှိၣ်ကရၢဒၣ်လဲာ် တၢ်ရဲၣ်ကျဲၤအိၣ်ဝဲဒ်လဲၣ်န့ၣ် ခဲအံၤန့ၣ် ပဟ့ၣ်တၢ်ဆၢကတီၢ်လၢ ပဒီပုၢ်ဝဲၢ်စီၤပှဲၤမူမ့ၢ်နီၤ, ဟ့ၣ်တၢ်ဆၢစီၤပှဲၤမူ အဝဲမ့ၢ်စီၤပှဲၤမူမ့ၢ်နီၤ, မ့ၢ်သးစၢ်တဂၤ ထံၣ် ထံၣ်လံ. မ့ၢ်အဃိန့ၣ်ဒီး ဆိကတၢၢ်ဒုး အဲၣ်ဒိးစံးဘျုးစံးဖှိၣ်ဘၣ်ပှၤဘၣ်မူဘၣ်ဒါကိးဂၤဒဲးလၢဟ့ၣ်ယၤတၢ်ခွဲးတၢ်ယာ်မ့ၢ်နီၤ. ယၤဒုးယတကဲဝဲဒၣ် တၢ်နီတမံၤဘၣ်, ယကဲဒၣ်မုၢ်ဆ့ၣ်မုၢ်ဂီၤလၢမုၢ်လၢ တူၢ်ငါလၢဂီၤခီ 8 နၣ်ရံၣ်တုၤ 5 နၣ်ရံၣ်လီၤ. နဂီၢ်ဒုးဒီး မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတဂၤလၢယတဂၤတၢ်နၢ်ပၢၢ်တၢ်သ့ၣ်ညါဖီခိၣ်ဒီးဟ့ၣ်ခီဟ့ၣ်နီၤ, ဒီးတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အံၤ တမ့ၢ်တၢ်လၢအခိၣ်သူၣ်ဘၣ်, အိၣ်ဝဲဒၣ်လၢ လံာ်လဲၢ်လဲၢ်ပူၤဒီးတၢ် ပတလဲၤသုးပှၤလၢထီၣ်ကၠိထီၣ်ကီၢ်သ့ၣ်တဖၣ်တကမၤလိဘၣ်လီၤ. ဒီးတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အံၤဒီး ယဟ့ၣ်ဝဲဒၣ်တၢ်ဟ့ၣ်ခီဟ့ၣ်နီၤပှၤတဒူၣ်ဂ့ၤတထၢဂ့ၤ, မ့ၢ်ဟဲတဲယၤလၢဒီး နဟ့ၣ်ခီဟ့ၣ်နီၤဘၣ်ဃးလၢတၢ်လၢနသ့ၣ်ညါသ့ၣ်တဖၣ်ဒီး ထီဘိနဟ့ၣ်ခီဟ့ၣ်နီၤလီၤ, ယတဒူၣ်တၢ်ဒူၣ်တၢ်ဆၢဘၣ်. အဃိန့ၣ်ဒီး တမၤ တၢ်ဆၢကတီၢ်ဒုးဘၣ်သ့ၣ်တထီအဃိဒီး ယကတဲပၠးလၢ ယကလဲၤလၢတၢ်ဟ့ၣ်ခီဟ့ၣ်နီၤလီၤမ့ၢ်နီၤ. အဃိန့ၣ်ဒီး တၢ်တထံၣ်န့ၣ် ဝဲပှၤကညီဖိန့ၣ် ပတၢ်ဂ့ၢ်ကီခဲခဲအံၤန့ၣ် ပတဲမးလၢ ပှၤတၢ်ထံၣ်လၢထံသဘျ့ကီၢ်သဘျ့ဒီး အဝဲဒၣ် တၢ်အိၣ်ဃုာ်အီၣ်ဃုာ် ပကိးလၢ federal န့ၣ်, ဒီးမ့ၢ်ကွၢ်လၢ theory တၢ်လၢဟီၣ်ခိၣ်ချၢခဲလၢာ်န့ၣ် တၢ်အိၣ်ဒၣ် theory, theory န့ၣ် တၢ်လၢတၢ်မၤကျဲတဆီတဆီ, အဒိဒ်သိးလၢနက ပှၤမၤအီၣ်ဃုာ်ဖိန့ၣ် ကဘၣ်စးထီၣ်ဝဲလၢကျီလီၤဃုာ် ကျီလီၤဃုာ်လီၤ လဲၤဝဲတဆီတဆီတုၤလၢကိးဃုာ်အဃိန့ၣ် ကျဲဝဲအံၤန့ၣ် အကဲဝဲဒၣ်ခဲခဲန့ၣ် ယကတဲဃာ်လၢထံသဘျ့ကီၢ်သဘျ့ဒီး တၢ်အိၣ်ဃုာ်အီၣ်ဃုာ်, အဝဲထံသဘျ့ကီၢ်သဘျ့ကိးလၢပှၤကိးလၢ independence, မ့မ့ၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် အဝဲန့ၣ်မ့ၢ်ဒၣ် federal လီၤ. အဃိဒီးနမ့ၢ်လဲၤလၢ တၢ်အဝဲဒၣ် ထံသဘျ့ကီၢ်သဘျ့န့ၣ် ဖဲဖဲန့ၣ် ထံသဘျ့ကီၢ်သဘျ့ဝဲ ယကွဲးလၢကီၤလၤဝါကျိာ် ကဲဝဲထံသဘျ့ကီၢ်သဘျ့န့ၣ် လၢခ့ခါဆၢကတီၢ်ခဲအံၤန့ၣ် နကဒုးဒံးဝဲဒၣ်ထံသဘျ့ကီၢ်သဘျ့လၢ နကမၤဝဲဒၣ်ဒ်သိးလၢ တၢ်လၢပျၢၤလၢခီမီန့ၣ် နၤဒုးယၤဒုးဒုးလိာ်သးလၢတဲာ်ဖြးန့ၣ် နမၤတန့ၢ်လၢၤဘၣ်. တၢ်ဒုးတၢ်ယၤခါအံၤန့ၣ် ပတီၢ်ထီဒၣ်တၢ်စုကဝဲၤထီအဃိန့ၣ်ဒီး လၢတၢ်ဂ့ၢ်ဝဲအဃိန့ၣ်ဒီး UN န့ၣ် ပာ်လီၤဝဲတၢ်နဲၣ်ကျဲအိၣ်ဘၣ်ဃးလၢထံသဘျ့ကီၢ်သဘျ့န့ၣ်လီၤ. အဃိန့ၣ် နမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် နကဘၣ် define territory, နကဘၣ်တဲဝဲနဟီၣ်ခိၣ်ဂီၤ, နလီၢ်ကီၢ် နကီၢ်န့ၣ်ထဲလဲၣ် နကဘၣ်တဲဒၣ်ဝဲန့ၣ်. ခံထံၣ်တထံၣ်န့ၣ် population, နထံဖိကီၢ်ဖိနကဘၣ်အိၣ်, နာ်က့န့ၣ် UN ကွဲးဒၣ်အံၤန့ၣ် ကွဲးဝဲဒၣ်လၢအဖျၢၣ်အဖီခိၣ်လီၤ. ခီမီန့ၣ် လၢတၢ်တဲလီၤဝဲထံ ခီမီန့ၣ်ဆှၢလီၤဟီၣ်ခိၣ်ဂီၤဖီခိၣ်န့ၣ် နကဘၣ်တဲဘၣ်ဃိ ဘၣ်ဃိနဘၣ်နလီၢ်ကီၢ်ဟီၣ်ခိၣ်ဂီၤဝဲလဲၣ်, ဘၣ်မနုၤဃိနဘၣ်လီၤကီတၢ်ဂီၤ တၢ်လီၢ်ဝဲအံၤဝဲလၢ ဘၣ်သ့ၣ်ခီဖျိတၢ်စံၣ်စိၤတဲစိၤ နတၢ်စံၣ်စိၤတဲစိၤအဃိ ဘၣ်ဃိလၢ ဘၣ်သ့ၣ်လၢနပှၤကလုာ်အိၣ်ဃိဝဲ နကဘၣ်တဲပၠးဂ့ၢ်ကျိၤ တၢ်ခဲလၢာ်နကဘၣ်တဲပၠး ကိးဝဲဒၣ် define territory ခံခါတခါန့ၣ် population ထံဖိကီၢ်ဖိ ခီမီန့ၣ်ဒီး ပှၤလၢအိၣ်လၢနဟီၣ်ကဝီၤလၢနစွဲလီၤဝဲန့ၣ် အကဘၣ်ကဲဝဲနထံဖိကီၢ်ဖိ နထံဖိကီၢ်ဖိန့ၣ် သူဝဲတၢ်ကတိၤလၢ population န့ၣ် အ proof တဂၤဒီး တၢ်အုၣ်ကီၤကဘၣ်အိၣ် ခီမီအဒိ နမ့ၢ်လီၢ်ကီထံသဘျ့ကီၢ်သဘျ့န့ၣ် အစှၤကတၢၢ်န့ၣ် ပှၤအိၣ်လၢ နထံနတၢ်လီၢ်ဝဲန့ၣ် နကီၢ်သူလ့ၤခိၣ်ပှၤကဘၣ်အိၣ်အပိၢ်ညါန့ၣ် အသိးလၢပှၤအိၣ်လၢထံကီၢ်ကိးဘ့ၣ်န့ၣ် နအိၣ်ဝဲဒၣ်ထံကီၢ်ဟီၣ်ခိၣ် ထံဖိကီၢ်ဖိခိၣ်ဘၣ် တၢ်သ့ၣ်တဖၣ် သၢထံၣ်န့ၣ် ဟ့ၣ်ဝဲဒၣ်ပဒိၣ် နပဒိၣ်ကဘၣ်အိၣ် ခီပဒိၣ်ပှၤလၢတီခိၣ်ရိၣ်မဲ ပှၤပၢတၢ်ပြးတၢ်န့ၣ် ကဘၣ်အိၣ် နမ့ၢ်လီၢ်ကီနထံနကီၢ်န့ၣ် အဝဲန့ၣ်လၢလွံၢ်ထံၣ်တထံၣ်န့ၣ် တဲဝဲဒၣ် capacity ခီမီန့ၣ် ကဘၣ်အိၣ်စ့ၢ်ကီးန့ၣ် ကံၢ်စီခီမီတၢ်လီၢ်တတီၤတီၤမ့ၢ်ဂ့ၤ ခီမီန့ၣ် ပှၤပၢတၢ်ပြးတၢ်လၢအကဟံးအိၣ်ဒီးတၢ်ဘံၣ်တၢ်ဘၢ အခီမီန့ၣ် အဝဲတၢ်သ့ၣ်တဖၣ်န့ၣ် ကဘၣ်အိၣ် ထံသဘျ့ကီၢ်သဘျ့န့ၣ် ခီမီပှၤနီၤတဲလၢဒုးကီၢ်သူလ့ၤလၢကၠီပျီဝံၤမးန့ၣ် ဘူးဘၣ်တၢ်သဘျ့ အကဲအသးတသ့ဘၣ်တၢ်ဒ်န့ၣ် တၢ်လၢခိၣ်ချၢန့ၣ် ထံကီၢ်န့ၣ် အကဲထီၣ်က့ၤသးဖဲ 1945 ဝံၤလီၢ်ခံန့ၣ် ကီၤလၤဝါန့ၣ် လၢပူၤကွံာ်န့ၣ် ကီၤလၤဝါန့ၣ် မၤလဲဟီၣ်ကီၢ်န့ၣ် ဟးစွဲလီၤဟီၣ်ခိၣ်ဂီၤလီၤန့ၣ် သုကကွၢ်ဟီၣ်ခိၣ်ချၢလၢ ဟီၣ်ခိၣ်ချၢဒီဘ့ၣ်န့ၣ် ဟီၣ်ခိၣ်ဂီၤန့ၣ် အက့ၢ်ဂီၤအိၣ်မျိုးမျိုးလီၤ. အက့ၢ်ဂီၤလၢတအံၤ အက့ၢ်ဂီၤလၢ အိၣ်ကလုာ်ကလုာ်မး ပတဲလဲၣ် တၢ်သ့ၣ်တဖၣ်န့ၣ် မ့ၢ်ဒၣ်ကီၤလၤဝါသ့ၣ်တဖၣ်အတၢ်ဟံးန့ၢ်တၢ်စိတၢ်ကမီၤန့ၣ် စွဲလီၤဝဲလီၤ. ထံကီၢ်န့ၣ် နကတဲလၢအိၣ်လီၤ အဟီၣ်ခိၣ်ဂီၤန့ၣ် အံၣ်လဲၢ်ထဲန့ၣ်လီၤ တံၢ်လီၤဆဲးဒိၣ်ဘၣ်ဒီး ပမ့ၢ်ကွၢ်လၢခ့ခါဆၢကတီၢ်န့ၣ် ကီၢ်တဘ့ၣ်တဘ့ၣ်န့ၣ် တၢ်မ့ၢ်ဝဲဒီဒူၣ်လီၤ. အဃိန့ၣ်ဒီး လၢတၢ်နဲၣ်ကျဲမဲာ်ညါန့ၣ် တၢ်လၢတၢ်တတဲအီၤဘၣ်တခါန့ၣ် တကိး declaration တၢ်ဘူးဘၣ်တၢ်သဘျ့ ခ့ခါဆၢကတီၢ်ခါအံၤန့ၣ် ခီဖျိတၢ်ဒုးအိၣ်ထီၣ်ဝဲထံသဘျ့ကီၢ်သဘျ့ဝံၤလီၢ်ခံန့ၣ် ပှၤလၢအမၤန့ၢ်ဝဲဒၣ်ထံသဘျ့ကီၢ်သဘျ့ဘၣ်န့ၣ် လၢအကဘၣ်ဟ့ၣ်လီၤက့ၤဝဲဒၣ်ပှၤဆူညါတဂၤအထံသဘျ့ကီၢ်သဘျ့န့ၣ် မၤဝဲတကဲဘၣ်. အဃိန့ၣ် လၢမၤတကဲဘၣ်အဃိန့ၣ် လၢ UN တၢ် UN တၢ်နဲၣ်ကျဲမ့ၢ်တအိၣ်ဘၣ်ဆၣ်သနာ်က့န့ၣ် တၢ်လၢ declaration န့ၣ် နမ့ၢ်လီၢ်ကီထံသဘျ့ကီၢ်သဘျ့န့ၣ် တၢတပတီၢ်န့ၣ် နဘၣ်တဲသကိးဝဲဒၣ်န host ကိးဝဲဒၣ်လၢ ထံကီၢ်လၢနအိၣ်တဘ့ၣ်န့ၣ် အမ့ၢ်တဟ့ၣ်နၤဘၣ် ဒီးအဝဲမ့ၢ်ဂ့ၢ်လၢဝဲန့ၣ် နဝဲန့ၣ် UN နအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢနကဘူးဘၣ်ရၤတၢ်သဘျ့လီၤ. ဒီးနဘူးဘၣ်တၢ်သဘျ့ဝဲန့ၣ်ဒီး တမ့ၢ်လၢနဘူးဘၣ်တၢ်သဘျ့တၢ်ဒီး ပှၤထံဂၤကီၢ်ဂၤကတူၢ်လိာ်နၤန့ၣ် တမ့ၢ် နကဘၣ်ဂဲၤလိာ်ဒ်သိးလၢပှၤကတူၢ်လိာ်နၤအဂီၢ် လၢတၢ်ဂဲၤလိာ်နၤအဂီၢ်န့ၣ် သူဝဲတၢ်ကတိၤလၢ recognize ခီမီထံဂၤကီၢ်ဂၤမ့ၢ်တူၢ်လိာ်နၤ တဘ့ၣ်ဂ့ၤခံဘ့ၣ်ဂ့ၤန့ၣ် အဝဲန့ၣ် နကမၤန့ၢ်ဝဲတၢ်တူၢ်လိာ်နၤ ဒီးအဝဲဝဲပမ့ၢ်ကွၢ်လၢပှၤကညီတၢ်ဂ့ၢ်န့ၣ် ပယီၤန့ၣ် နလဲၤဃ့ထံသဘျ့ကီၢ်သဘျ့န့ၣ် တဟ့ၣ်နၤဘၣ်နလီၤတံၢ်လီၤ. အဃိန့ၣ်လၢပှၤကညီအဂီၢ်န့ၣ် ကျဲဝဲဒၣ်တဘိလၢအကဘၣ်လဲၤဆူ အမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် အကဘၣ်ဘူးဘၣ်တၢ်သဘျ့လီၤ. နဘူးဘၣ်တၢ်သဘျ့န့ၣ် တၢ်ကဲဘျုးကဲဖှိၣ်ဒီဒူၣ်ညါ မ့ၢ်နီၤ. အဃိန့ၣ်ဒီး နမ့ၢ်ကွၢ်ဝဲဒၣ်လၢ အဝဲန့ၣ်ဘၣ်ဃးလၢထံသဘျ့ကီၢ်သဘျ့ ဒီးနမ့ၢ်လီၤကီဝဲဒၣ်လၢ ကီၤလၤဝါကိးဝဲဒၣ်လၢ အဝဲဒၣ်လၢ federal လၢတၢ်အိၣ်ဃုာ်အီၣ်ဃုာ်ဝဲန့ၣ် အ theory န့ၣ် လဲၤဝဲဒၣ်လၢ နီၢ်ကီၢ်န့ၣ် ကဘၣ်စးအသးလၢတၢ်အဲၣ်တၢ်ကွံ ခီမီန့ၣ် ကဘၣ်စးတၢ်ကွံ နဝဲပှၤကညီန့ၣ် ပှၤလၢအဒိ ပှၤလၢအဂဲၤလိာ်လၢ federal သ့ၣ်တဖၣ်န့ၣ် အ theory န့ၣ် စးအသးလၢတၢ်ဒုးတၢ်ယၤ အဝဲန့ၣ် အ theory တဘၣ်ဘၣ် ကလီၤတဲာ်ဝဲဒၣ် နာ်က့အီၤဒုန့ၣ် အဝဲဒိးသးလၢပှၤကမၤအဖီခိၣ်လီၤမး ဘျီဒုန့ၣ် နမ့ၢ်လီၤကီလၢတၢ်အိၣ်ဃုာ်အီၣ်ဃုာ်ဒီးပယီၤန့ၣ် နကဘၣ်စးထီၣ်လၢ dating ဝံၤလီၤန့ၣ် living together နကဘၣ်လဲၤအီၤကယီကယီကယီ ခီမီနကအိၣ်ဃုာ်အီၣ်ဃုာ်န့ၣ် နကဘၣ်သူၣ်ထီၣ်ဝဲတၢ်အဲၣ်တၢ်ကွံတၢ်စူၢ်တၢ်နာ်သ့ၣ်တဖၣ် နကဘၣ်သူၣ်ထီၣ်ဝဲဒၣ်တၢ်ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ် နကဘၣ်မၤလီၤစှၤကွံာ်အီၤကယီကယီ လၢခံကတၢၢ်န့ၣ် ကန့ၢ်ဝဲဒၣ် marriage တၢ်လၢပှၤမၤကီၢ်ပယီၤ တၢ်လၢပှၤမၤဝဲဒၣ် federal တၢ်အိၣ်ဃုာ်အီၣ်ဃုာ်ခဲလၢာ်န့ၣ် အိၣ်ဝဲဒၣ် အလံာ်ဃံးဃာ်အံၤဒီးလံာ်ဖျီသးန့ၣ် အိၣ်ခဲလၢာ်လီၤ. ကီၢ်အမဲရကၤဂ့ၤ Australia ဂ့ၤန့ၣ် ကီၢ်စဲၣ်တဘ့ၣ်တဘ့ၣ်န့ၣ် အလံာ်ဃံးဃာ်လၢ ကီၢ်စဲၣ်ဘၢၣ်စၢၤဒီးထံကီၢ်ပဒိၣ်စၢၤန့ၣ် အိၣ်ကိးဘ့ၣ်ဒဲးလီၤ. ဒၣ်ဝဲန့ၣ် အဝဲန့ၣ်ကဘၣ်မၤန့ၢ်ဝဲဒၣ်ဝဲ အဝဲန့ၣ် နာ်က့န့ၣ် နမ့ၢ်စးထီၣ်လၢ fighting န့ၣ် အဝဲန့ၣ် နကလဲၤတုၤဝဲဒၣ်လၢ marriage န့ၣ် ဖးကီညါယ့ၣ်လီၤမး တမ့ၢ်တၢ်လၢအညီယ့ၣ်ဘၣ်. ဒီးလၢထံသဘျ့ကီၢ်သဘျ့ ခ့ခါဆၢကတီၢ်ခါန့ၣ်န့ၣ် တမ့ၢ်တၢ်လၢအညီယ့ၣ်ဘၣ် တညီနီတခါဘၣ်. ဘၣ်ဆၣ်သနာ်က့န့ၣ် ပဘၣ်ကွၢ်က့ၤလၢတၢ်ဂဲၤလိာ်အဖီခိၣ် ဒီးပှၤတနီၤတဲမးတဲဝဲဒၣ်ပ marriage federal မ့ၢ်န့ၢ်ဝံၤလီၢ်ခံန့ၣ် ပမ့ၢ်ဝံၤလၢခံမးန့ၣ် ပကမၤက့ၤ divorce ပကမၤက့ၤထံသဘျ့ကီၢ်သဘျ့မးနီၤ. အဝဲန့ၣ်အီၤန့ၣ် အဝဲန့ၣ် ထံသဘျ့ကီၢ်သဘျ့ဒီး တၢ်ဝဲဒၣ်လၢတၢ်အိၣ်ဃုာ်အီၣ်ဃုာ်န့ၣ် အတၢ်လဲၤကျဲန့ၣ်လီၤဆီ တဒ်သိးဘၣ်. ဒီးပက့ၤကွၢ်ကဒါက့ၤဒီးလၢ အဝဲဒၣ် ဆူညါတခါဒီး ယကပျးသု လၢတၢ်ဒုးတၢ်ယၤတကွီၢ်ပူၤ လၢတၢ်ဒုးတၢ်ယၤဟီဒုန့ၣ် အဝဲဒၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် န choice နတၢ်ဃုထၢအိၣ်သၢခါ လၢတၢ်ဒုးတၢ်ယၤ နဘၣ်ကွၢ်ဆၢၣ်မဲာ်အီၤနဒုးအီၤ. တၢတထံၣ်န့ၣ် နဒုးလၢတၢ်စုကဝဲၤ, ခံထံၣ်န့ၣ် dating ကလီၤ ကိးဝဲဒၣ်လၢတဲသကိး ခီမီန့ၣ် နဒုးဒၣ်ခီမီနၤခးယၤခးမၤတပ့ၢ်အတဲသကိးနမၤသ့, အဝဲန့ၣ်ဘၣ်ဃးလၢထံသဘျ့ကီၢ်သဘျ့. သၢထံၣ်တထံၣ်န့ၣ် international တၢ်လၢနဒုးဒၣ်လၢထံသဘျ့ကီၢ်သဘျ့န့ၣ် နဂဲၤလိာ်လၢထံဂၤကီၢ်ဂၤသ့, ခီမီလၢထံဂၤကီၢ်ဂၤန့ၣ် ကပာ်ပနီၣ်နၤ, အဒိနဘူးဘၣ်တၢ်သဘျ့ဝဲမ့ၢ်ဝံၤန့ၣ် နဂဲၤလိာ်ဝဲ recognize န့ၣ်မးန့ၣ်, နာ်က့တမုၢ်တနံၤဖဲနဘူးဘၣ်တၢ်သဘျ့မ့ၢ်ဝံၤန့ၣ် ဘၣ်ဃးလၢတၢ်ပၢၢ်ဆၢကိးလၢ revolution န့ၣ် ပဝံၤလံ. မ့ၢ်လဲၣ် revolution တအိၣ်လၢၤဘၣ်, မ့ၢ်လဲၣ် နဂဲၤလိာ်က့ၤအီၤလၢတၢ်ကပာ်ပနီၣ်နၤလီၤ. အဝဲန့ၣ်မ့ၢ်နီၤ, အဝဲဒၣ် အဝဲတၢ်အိၣ်သးန့ၣ်လဲၤယါန့ၣ်မ့ၢ်နီၤ, ဒီးမ့မ့ၢ်လၢနမ့ၢ်ဂဲၤလိာ်ဝဲဒၣ်လၢ federal လၢတၢ်အိၣ်ဃုာ်အီၣ်ဃုာ်အီၤန့ၣ် နဂဲၤလိာ်န့ၢ်အီၤသ့ကျဲခံဘိလီၤ. အဝဲဒၣ် နကဒုးအီၤတၢ်စုကဝဲၤ မ့ၢ်ဘၣ်ဒီးနကတဲသကိး, တၢ်လၢနမ့ၢ်ဒုးတၢ်စုကဝဲၤခီမီန့ၣ် န force ဝဲဒၣ်ခီမီ နမၤန့ၢ်ဆူၣ်ဝဲပှၤတဂၤန့ၣ် လၢကအိၣ်ဃုာ်အီၣ်ဃုာ်ဒီးနၤ, န့ၣ် အဝဲန့ၣ် fight ကလီၤပှၤ, မ့မ့ၢ်လၢ date အီၤန့ၣ် နတဲသကိး, အဝဲန့ၣ်တဲသကိးလၢ okay ပကတမၤသကိးအီၣ်သကိး ပကအိၣ်သူၣ်ထီၣ်ပတၢ်အိၣ်မူ ပကသူၣ်ထီၣ်ပဟံၣ်ပဃီဝဲန့ၣ် အလဲၤဝဲကျဲယါန့ၣ် နာ်က့ပယီၤတၢ်အိၣ်သးအီၤဒ်န့ၣ် အဃိန့ၣ် ပယီၤတၢ်အိၣ်သးအီၤဒ်န့ၣ် ကါအံၤ နမ့ၢ်ဒုးအီၤလၢ fighting လၢတၢ်ဒုးတၢ်ယၤလၢတၢ်သွံၣ်လီၤကၠီၤညၣ်လီၤတဲာ်န့ၣ် ပယီၤန့ၣ် အတၢ်စုကဝဲၤဂ့ၤ, ဒီးအဝဲဒၣ်အိၣ်ဝဲဒၣ်ဒီးအထံအကီၢ်လီၤတံၢ်လီၤဆဲးလၢာ်လံ, အိၣ်ဝဲဒၣ်ဒီးသုးမုၢ်သံၣ်ဘိလီၤတံၢ်လီၤဆဲးန့ၣ် နမ့ၢ်ဒုးအီၤလၢ fighting လၢတၢ်သွံၣ်လီၤကၠီၤညၣ်လီၤတဲာ်န့ၣ် နဒုးလဲၤလိာ်နာ်က့န့ၣ် နဒုးတန့ၢ်ဘၣ်. အဝဲဒုးနၤလဲၤလိာ်နာ်က့တန့ၢ်က့ဘၣ်. နပှၤမ့ၢ်စှၤ, နပှၤနဂံၢ်နဘါမ့ၢ်တအိၣ်နာ်က့န့ၣ် တမ့ၢ်လၢအကဒုးနၤလၢပယီၤတန့ၢ်ဘၣ်. အဝဲန့ၣ်တၢ်လၢနဘၣ်ကွၢ်ဆၢၣ်မဲာ်န့ၣ် တၢ်စုကဝဲၤဒီးသုးမုၢ်သံၣ်ဘိ ကလီကီလၢ military might န့ၣ် နမ့ၢ်ဒုးယၤနဘၣ်ကွၢ်ဆၢၣ်မဲာ်အီၤ. အဝဲန့ၣ်တခါ, ဒီးအဒိနမ့ၢ်တဒုးအီၤလၢတၢ်ဒုးတၢ်ယၤလၢတၢ်သွံၣ်ညၣ်လီၤတဲာ်ဘၣ်န့ၣ် နမ့ၢ်လဲၤ dating နမ့ၢ်တဲသကိး, နမ့ၢ်တဲသကိးဒီး ပယီၤန့ၣ်န့ၣ် နမ့ၢ်တဲသကိးန့ၣ် အဝဲကဂဲၤနၤလၢကလီကီလၢ policy သ့ၣ်တဖၣ် တၢ်မၤကျဲသ့ၣ်တဖၣ် တၢ်သိၣ်တၢ်သီသ့ၣ်တဖၣ် အဃိန့ၣ်ဒီး ပထံၣ်ဘၣ်လၢအဒ်သိးလၢ အဝဲတၢ်ဂဲၤလိာ်လၢ federal န့ၣ် တၢ်ပှၤအိၣ်ဃုာ်အီၣ်ဃုာ်န့ၣ် အတၢ်န့ၣ်လဲၤဒၣ် dating fighting dating fighting လီၤ. ပမ့ၢ်တဲလၢကတိၤလၢအမုၢ်ဆ့ၣ်မုၢ်ဂီၤ ပနၢ်ပၢၢ်ညီန့ၣ် ခးက့ၤတဲက့ၤ ခးက့ၤတဲက့ၤ ခးက့ၤတဲက့ၤန့ၣ် လဲၤယါန့ၣ်လီၤ. အခီမီန့ၣ် လဲၤလၢထံဂၤကီၢ်ဂၤန့ၣ် လဲၤတသ့ဘၣ် တၢ်လၢအဝဲ တၢ်လၢ federal န့ၣ်မ့ၢ် လဲၤထံဂၤကီၢ်ဂၤတသ့ဘၣ် ထံဂၤကီၢ်ဂၤန့ၣ် မၤစၢၤနၤတသ့နီတမံၤဘၣ်. မ့ၢ်အိၣ်ဒၣ် humanitarian aid တခါလီၤ. နာ်က့န့ၣ် မ့ၢ်ဂဲၤလိာ်လၢထံသဘျ့ကီၢ်သဘျ့အီၤန့ၣ် ထံဂၤကီၢ်ဂၤ အမၤစၢၤနၤသ့တခါလၢနဘၣ်ဟးလူၤတဲဝဲထံဂၤကီၢ်ဂၤဒ်သိးလၢ ကဆီၣ်ထွဲမၤစၢၤနၤကသ့အဂီၢ် အဝဲန့ၣ်မၤစၢၤနၤသ့. ခီမီ တမ့ၢ်လၢအဟ့ၣ်နၤထံကီၢ်ဒုး မ့ၢ်သ့ဘၣ်ဆၣ်နာ်က့န့ၣ် ကိးလၢ recognize တတိၢ်အံၤန့ၣ် ပှၤ recognize နၤသ့. ပှၤမ့ၢ် recognize နၤဟီဒုန့ၣ် ပှၤမ့ၢ်ပာ်ပနီၣ်နၤဟီဒုန့ၣ် နအိးထီၣ်ဝဲမီၢ်သီမီၢ်လါန့ၣ် အိးထီၣ်ဝဲတၢ်ရ့တံၤရ့သကိးလၢထံဂၤကီၢ်ဂၤသ့မ့ၢ်နီၤ. အဃိန့ၣ်ဒီး လၢတၢ်ဂ့ၢ်ဝဲအခိၣ်န့ၣ် နမ့ၢ်က့ၤကွၢ်ကဒါလၢ UN တၢ်နဲၣ်ကျဲန့ၣ် အိၣ်စ့ၢ်ကီးလီၤ. ဖဲန့ၣ် နမ့ၢ်ကွၢ်ဝဲဒၣ်လၢ article အဝဲန့ၣ် ပှၤကွဲးလ့ ကွဲးကွ့လ့တၢ်တဂၤအဃိန့ၣ် ဘၣ်နီတမံၤဘၣ်. အဝဲဒၣ် အဝဲန့ၣ် နမ့ၢ်လီၢ်ကီၢ်ထံသဘျ့ကီၢ်သဘျ့န့ၣ် international န့ၣ် ပာ်လီၤဝဲတၢ်သိၣ်တၢ်သီန့ၣ် တၢ်လွံၢ်ထံၣ်န့ၣ် ယတဲဝံၤလံ. အဝဲန့ၣ် article 1 န့ၣ် လၢ article 3 န့ၣ် ပမ့ၢ်ကွၢ်ဖဲန့ၣ် အဒိနီၤ နမ့ၢ်ဘိးဘၣ်တၢ်သဘျ့န့ၣ် ကွဲးဝဲဒၣ်တဝဲန့ၣ် even before recognition of the state, the right of the defense and territorial နမ့ၢ်ဘိးဘၣ်ထံသဘျ့ကီၢ်သဘျ့မ့ၢ်ဝံၤန့ၣ် ပှၤမ့ၢ်တပာ်ပနီၣ်ဘၣ်န့ၣ် ပှၤမ့ၢ်တပာ်ပနီၣ်န့ၣ်ဂ့ၤန့ၣ် နအိၣ်ဒီးတၢ်ခွဲးတၢ်ယာ်ပှဲၤတုၤလၢနအိၣ်ဆၢန့ၣ်ဒီးထံကီၢ်တဘ့ၣ် လၢနကဒီသဒၢလီၤနသး အဝဲန့ၣ် ပဘၣ်နၢ်ပၢၢ်ဝဲန့ၣ် ဒ်သိးလၢပှၤဂဲၤလိာ်လၢ federal ခဲခဲန့ၣ် ပယီၤန့ၣ် ထီဘိန့ၣ် တဲဝဲဒၣ်လၢ သုကဲဝဲဒၣ် rebel သုကဲဝဲဒၣ် terrorist လီၤ. အဝဲန့ၣ် နမ့ၢ်ကွၢ်လၢတၢ်သိၣ်တၢ်သီန့ၣ် တၢ်လၢပယီၤတဲန့ၣ် အဘၣ်ခဲလၢာ် အကမၣ်တအိၣ်ဘၣ်. အဝဲန့ၣ် တၢ်လၢနဂဲၤလိာ်တၢ်ဒ်န့ၣ်တကလုာ်န့ၣ် တၢ်လၢတၢ်ကတိၤ federal မ့ၢ် democracy မ့ၢ်ဂ့ၤန့ၣ် အလီၤတဲာ်ဝဲဒၣ်လၢ article လၢ article အိၣ်ဝဲဒၣ်လၢန့ၣ် article 8 န့ၣ်ဖဲန့ၣ် article 8 န့ၣ် ကွဲးလီၤဝဲဒၣ်လၢ No state have the right intervene in internal or external affair. နမ့ၢ်ဂဲၤလိာ်ဒၣ်လၢ federal မ့ၢ်ဂ့ၤ democracy မ့ၢ်ဂ့ၤ နကလဲၤ overthrow ဝဲဒၣ် ပယီၤသုးမ့ၢ်ဂ့ၤန့ၣ် အိၣ်ဝဲဒၣ်လၢ internal affair ဒၣ်ဝဲန့ၣ် လ့ၤတက့ၤထံဂၤကီၢ်ဂၤလဲၤမၤစၢၤနၤတသ့ဘၣ်. ပှၤမၤစၢၤနၤသ့ဒၣ်ထဲ humanitarian aid လီၤဝဲန့ၣ် external affair, external affair န့ၣ် လၢထံကီၢ်တဘ့ၣ်တဘ့ၣ်ဒုးလိာ်သး အဒိသိးလၢခဲခဲယိၤဒီး Cambodia ဒုးလိာ်သးန့ၣ် ကိးလၢ external affair ခဲခဲယၤဒီး မ့ၢ်တဲဒီးလၢကီၢ်ပယီၤတၢ်အိၣ်သးန့ၣ် ကိးလၢ internal affair န့ၣ် ပှၤလဲၤဂဲၤဒိးလၢ federal မ့ၢ် democracy မ့ၢ် ပှၤကမ့ၢ်အီၤလဲၤကဒုးလီၤပှီၤ ကဒုးလီၤပှီၤ ကဒုးလီၤပှီၤ အီစၢကံ အီစၢကဒုး တၢ်လၢ internal affair ခဲလၢာ်လီၤ. အဃိန့ၣ်ဒီး တၢ်လၢအလီၤဆီတခါဟီဒုန့ၣ် နမ့ၢ်ဂဲၤလိာ်လၢထံသဘျ့ကီၢ်သဘျ့ဟီဒုန့ၣ် နတဘၣ်ထွဲဝဲဒၣ်ဒီး internal ဒီး external affair ဘၣ်. တၢ်လၢထံသဘျ့ကီၢ်သဘျ့န့ၣ် နထုးထူၣ်ထုးဖျဲးထီၣ်က့ၤသးလၢ နကအိၣ်သဘျ့ထီၣ်က့ၤလၢ ထံကီၢ်တဘ့ၣ် နကကဲထီၣ်က့ၤထံကီၢ်တဘ့ၣ် နကပှၤတဖုလၢနကအဲၣ်ဒိးသဘျ့ထီၣ်က့ၤလီၤ. ခီမီန့ၣ် အတဘၣ်ဃးဒီး internal affair ဘၣ်. ဒ်သိးပယီၤကဒဲကဒဲအ့ၣ်လိာ်သးဒ်န့ၣ် အတဘၣ်ဃးဘၣ်နၤလၢၤဘၣ်. နမ့ၢ်ဂဲၤလိာ်ဒၣ်လၢထံသဘျ့ကီၢ်သဘျ့န့ၣ် အဝဲန့ၣ် မ့ၢ်ဝဲလဲၣ် အဝဲန့ၣ် အကဲဝဲဒၣ်ပယီၤကဒဲကဒဲတၢ်ဂ့ၢ်ကီဒီး နမ့ၢ်ဂဲၤလိာ်ယဲသိး federal န့ၣ် တၢ်လၢ federal န့ၣ် ခီမီန့ၣ် နကအိၣ်ဃုာ်အီၣ်ဃုာ်အီၤန့ၣ် လၢတၢ်ခံခါတၢ် ပတဲလဲၣ် လၢပှၤခံခီခံကပၤလၢတၢ်သးလီၤပှီၢ်ကအိၣ်ဃုာ်လိာ်သး အဝဲန့ၣ် ကလီၤဝါကဝဲဒၣ်လၢ internal affair ခဲလၢာ်လီၤ. အဃိန့ၣ် ပှၤကညီန့ၣ် နမ့ၢ်ဂဲၤလိာ်လၢ federal မ့ၢ်ဂ့ၤ federal ဘၢမါ democracy ဘၢမါ နကလဲၤဒုးလီၤပှီၢ်သုးမီၤစိရိၤမ့ၢ်န့ၣ် အိၣ်ဝဲဒၣ်လၢ internal affair ခဲလၢာ်လီၤ. ထံဂၤကီၢ်ဂၤမၤစၢၤနတသ့ဘၣ်. လၢတၢ်ဂ့ၢ်အဃိန့ၣ် ပှၤကညီဖိန့ၣ် အနံၣ်ပှဲၤပှဲၤန့ၣ် အဃိန့ၣ် တၢ်စုကဝဲၤန့ၣ် လီၤဘၣ်နဘၣ်ပှ့ၤလၢတဖိးသဲစးခဲလၢာ်လီၤ ဘၣ်ပှ့ၤဂုၢ်ပှ့ၤဘျၣ် မ့ၢ်ယၤဒီး အဝဲန့ၣ်တၢ်တခါလၢပှၤကညီဖိဘၣ်ကွၢ်ဆၢၣ်မဲာ်ဝဲ မ့ၢ်လီၤန့ၣ် တၢ်လၢထံသဘျ့ကီၢ်သဘျ့အီၤန့ၣ် ယူၤဝဲ ပာ်လီၤဝဲတၢ်နဲၣ်ကျဲလီၤတံၢ်လီၤဆဲးလီၤ. အဒိန့ၣ် တၢ်ဂ့ၢ်န့ၣ် နမ့ၢ်လဲၤဝဲတဆီဆီ အဒိယသးယတဲမုၢ်ကီၢ် နဘူးဘၣ်တၢ်သဘျ့မ့ၢ်ဝံၤဒီး နမ့ၢ်လဲၤဝဲဒၣ်လၢ recognize န့ၣ် ခီမီနဘၣ်လူၤတဲဝဲထံကီၢ်သ့ၣ်တဖၣ်ဒ်သိးလၢကပာ်ပနီၣ်နၤ ခီမီန့ၣ် ထံကီၢ်ကိးဘ့ၣ်ဒဲးအိၣ်ဒီးတၢ်ခွဲးတၢ်ယာ်ပှဲၤတုာ် လၢအကပာ်ပနီၣ်နၤ ကိးဝဲဒၣ် express အအံၤထံကီၢ်ဝဲပှၤတဂၤဘူးဘၣ်တၢ်သဘျ့လၢယတူၢ်လိာ်လီၤ ထုးလီၤလံထုးထီၣ်လၢ ဘူးဘၣ်ရၤလီၤ ဖဲန့ၣ် ပာ်ဖျါလီၤသ့သ့ ကိးဝဲလၢ tacit န့ၣ် ခီမီန့ၣ် အပာ်ပနီၣ်နၤ ဘၣ်ဆၣ်သနာ်က့ တတဲဖျါဖျါဖျါန့ၣ် အမၤသကိးတၢ်နၤဒ်သိးထံကီၢ်တဘ့ၣ်ပဒိၣ်တဖု အမၤဝဲ အမၤဝဲသ့အိၣ်ဒီးတၢ်ခွဲးတၢ်ယာ်ပှဲၤတုာ် ထံကီၢ်ကိးဘ့ၣ်ဒဲးအိၣ်ဒီးတၢ်ခွဲးတၢ်ယာ်ပှဲၤတုာ်လီၤဝဲန့ၣ် နာ်က့အီၤဒုး အကပာ်ပနီၣ်နၤ တပာ်ပနီၣ်နၤဒိးသးလၢနတၢ်ကျဲးစၢးဖီခိၣ်လီၤ. အဝဲန့ၣ် ခီမီတၢ်ဂဲၤလိာ်ခဲလၢာ်န့ၣ် ပဘၣ်ကွၢ်လၢတၢ်နဲၣ်ကျဲဒၣ်လၢကီၢ်လီၤဝါန့ၣ် ကီၢ်လီၤဝါန့ၣ် စးထီၣ်လၢအပၢတၢ်ဟးပၢတၢ်ပြးတၢ်တုၤလၢခဲန့ၣ် အမၤလၢလံာ်လၢလဲၢ်ဖီခိၣ်န့ၣ် မၤလၢတၢ်သိၣ်တၢ်သီဖီခိၣ်လီၤ. အဝဲဒၣ် ဘၣ်ဆၣ်သနာ်က့န့ၣ် ပဘၣ်နၢ်ပၢၢ်တခါလၢ တၢ်လၢတၢ်ခဲလၢာ်န့ၣ် ပှၤတမၤဝဲလၢတၢ်သိၣ်တၢ်သီ အကျဲခဲလၢာ်ဘၣ် ထံကစၢ်သိးလၢ ခဲခဲကီၢ်ပယီၤပှၤအ့ၣ်လိာ်သးဝီလိာ်သး ပှၤဆါဟုၣ်တၢ်စုတၢ်ကွဲဝဲမနုၤမနုၤ တၢ်အိၣ်ကျၢၢ်ကျၢၢ်ဒီးပှၤတနီၤမၤလၢတၢ်သိၣ်ဖီဂုၢ်ဖီလာ်ယဲန့ၣ်မ့ၢ်နီၤ. အဃိန့ၣ် ကဲဝဲဒၣ်ထံကီၢ်ကိးဘ့ၣ်ဒဲး ပှၤကိးဂၤဒဲးန့ၣ် အကဘၣ်မၤထွဲတၢ်သိၣ်တၢ်သီဝဲအံၤလီၤ. နာ်က့ဒီး တမ့ၢ်လၢအကနၣ်တၢ်ကိးဂၤဒဲးဘၣ် တၢ်န့ၣ် အကဲဝဲဒၣ် အဝဲတၢ်ဘၣ်တ့တခါမ့ၢ် အဝဲဃိန့ၣ်ဒီး ပှၤကညီန့ၣ် အကဘၣ်ဃုထၢဝဲဒၣ်လၢ အကဘၣ်ဃုထၢဝဲဒၣ်ကျဲလၢ အကလဲၤလၢထံသဘျ့ကီၢ်သဘျ့ အမ့ၢ်လဲၤလၢထံသဘျ့ကီၢ်သဘျ့န့ၣ် က့ၤကဒါလၢ ပှၤကညီန့ၣ် အမ့ၢ်လဲၤဝဲဒၣ်လၢထံသဘျ့ကီၢ်သဘျ့န့ၣ် အကျဲအိၣ်ကတၢၢ်န့ၣ် အကျဲန့ၣ် အကဘၣ်မၤပိာ်ထွဲဝဲတၢ်နဲၣ်ကျဲဝဲလီၤ theory ဝဲလီၤ 1 2 3 4 5 6 ဝဲလီၤ နကဘၣ်လဲၤကျဲဝဲလီၤ. အဝဲန့ၣ်မ့ၢ်ဝဲလၢ နမ့ၢ်အဲၣ်ဒိးမၤလၢ federal နမ့ၢ်အဲၣ်ဒိးအိၣ်ဃုာ်အီၣ်ဃုာ်ဒီးပယီၤန့ၣ် နကဘၣ်မၤပိာ်ထွဲဝဲဒၣ်တၢ်နဲၣ်ကျဲ တၢ ခံ သၢ ခီမီန့ၣ် လၢတၢ်ဒုးတၢ်ယၤလီၤ နကဘၣ်မၤပတုာ်ဂ့ၤ ပတုာ်ဂ့ၤတၢ်ဒုးတၢ်ယၤ နကဘၣ်စးထီၣ်တဲသကိးဒီးပယီၤလီၤန့ၣ် နကဘၣ်အိၣ်ဃုာ်စၢ်ဒီးပယီၤန့ၣ် အိၣ်ဃုာ်အီၣ်ဃုာ်ဖဲန့ၣ် အဝဲန့ၣ်လဲၤတဆီတဆီဆီ အဝဲန့ၣ်မ့ၢ်ဒၣ်လၢတၢ်နဲၣ်ကျဲလၢကဘၣ်လဲၤဝဲ မ့ၢ်နအ့ၣ်လိာ်သးဒီယုၢ်န့ၣ် လ့ၤတက့ၤဝဲန့ၣ် ဖျီသးတသ့ဘၣ်ဒီးပယီၤန့ၣ် မ့ၢ်လၢပယီၤန့ၣ် အတၢ်ပာ်သးရှဲလီၤ ပယီၤန့ၣ် အတၢ်ပာ်သးလၢ နမ့ၢ် ခီမီပှၤအိၣ်လၢကီၢ်ပယီၤကိးဂၤဒဲး နကဘၣ်အိၣ်လၢပယီၤတၢ်ကွၢ်တၢ်သိၣ်တၢ်သီဖီလာ် ကဘၣ်ကအိၣ်ထံကီၢ်တဘ့ၣ်ဃီ ဒီးအဝဲန့ၣ်ပယီၤတၢ်ပာ်သးန့ၣ်ရှဲလီၤ လၢနကလဲၤမၤမနုၤလဲၣ် တကနၣ်ကနၣ်ဘၣ် နကလဲၤတဲအီၤလၢထံသဘျ့ကီၢ်သဘျ့ ပယီၤတၢ်တဘၣ်ဃးပယီၤလီၤဘၣ် နကလဲၤတဲအီၤလၢတၢ်အိၣ်ဃုာ်အီၣ်ဃုာ်ယၤ တၢ်တဘၣ်သး တၢ်တဘၣ်ဃးပယီၤလီၤဘၣ် မ့ၢ်လၢပယီၤန့ၣ် အတၢ်တူၢ်ခိၣ်ပာ်သးလၢ ကီၢ်ဒီတဘ့ၣ်န့ၣ် အိၣ်လၢစုပူၤ ကီၢ်တဘ့ၣ်န့ၣ် ကီၢ်ဒီတဘ့ၣ်န့ၣ် ကဲဝဲတၢ်လီၤ. ပှၤအိၣ်လၢကီၢ်ပူၤကိးဂၤဒဲးန့ၣ် အကဘၣ်ကနၣ်တၢ်သိၣ်တၢ်သီ ဒီးကဘၣ်အိၣ်မူဝဲဒ်သိးထံကီၢ်တဘ့ၣ်တၢ်သိၣ်တၢ်သီအိၣ်အသိးလီၤ. အဝဲန့ၣ် နအိၣ်မူမ့ၢ်တကဲဘၣ် နမၤထွဲမ့ၢ်တကဲဘၣ်ဒီး တူၢ်လိာ်မ့ၢ်ကျဲအိၣ်တဘိဒၣ်တၢ်လၢ နကဘၣ်လဲၤလၢဆူထံသဘျ့ကီၢ်သဘျ့လီၤ. အဃိန့ၣ် ကၢ်သိးစီၤဘီကၠံတၢ်ပာ်တပာ်လီၤတၢ်နဲၣ်ကျဲန့ၣ် အိၣ်ညါလီၤ. နာ်က့အီၤဒုဒီး နအိၣ်မူမ့ၢ်ကဲဒီး နမၤဃုာ်အီၤမ့ၢ်ကဲအီၤဒု တၢ်ဂ့ၢ်ကီတအိၣ်ဘၣ်. အဝဲန့ၣ် ခီမီန့ၣ် နအိၣ် နမၤသကိးတကိးယါမးလဲၣ် ကၢ်သိးပှၤကညီလၢယိၤကီၢ်နာ်က့န့ၣ် အိၣ်လၢယိၤကီၢ်ဒီးမၤသကိးတကိး ပှၤလၢဟဲလဲၤလၢထံဂၤကီၢ်ဂၤန့ၣ် အိၣ်လၢ ကၢ်သိးပှၤဟဲလၢအမဲရကၤန့ၣ် အိၣ်လၢအမဲရကၤဒီးမၤသကိးတကိးမ့ၢ်ဧါ ကၢ်သိးပှၤလဲၤလၢထံဂၤကီၢ်ဂၤ အဝဲန့ၣ် အကဲထီၣ်လၢကီၢ်လီၤ အဝဲန့ၣ် အလဲၤက့ၤဝဲယါန့ၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးလၢထံသဘျ့ကီၢ်သဘျ့ဒီး အဝဲဒၣ် federal အဃိန့ၣ် တၢ်သံကွၢ်အိၣ်ထီၣ်လၢ ပမ့ၢ်အိၣ်ဝဲဒၣ်ဒ်အံၤန့ၣ်ဒီး တၢ်ဆီတလဲတအိၣ်ဘၣ်န့ၣ်လီၤတံၢ်လံမ့ၢ်ဧါ. နာ်က့န့ၣ်ဒီး ဆူညါဒီးအနံၣ် 30 ဒီး ပမ့ၢ်အိၣ်ဒၣ်အံၤန့ၣ် ဆူညါနံၣ် 30 ဒီး 2056 ခဲခဲန့ၣ် ပှၤကညီန့ၣ် နသးနံၣ်မ့ၢ်အိၣ်ဝဲဒၣ်လၢ 40 န့ၣ် 2026 2026 နသးနံၣ်မ့ၢ် 40 န့ၣ် ဆူညါနံၣ် 30 ဒီးန့ၣ် နသးနံၣ်ကအိၣ်ဝဲဒၣ် 70 လံ မ့ၢ်ဧါ. အဃိန့ၣ်ဒီး နမ့ၢ်စးထီၣ်မၤတၢ်တခါခါလၢ 2026 န့ၣ် နမ့ၢ်မၤတၢ်ဆီတလဲတခါခါန့ၣ် ဆူညါဒီးနံၣ် 30 န့ၣ် တၢ်ကဆီတလဲအိၣ်ဒီဒူၣ်လီၤ. နကက့ၤဝဲဒၣ်လၢ Dayton မ့ၢ်ဂ့ၤ အဒိမ့ၢ်မၤ federal ဒီး က့ၤမၤတၢ်က့ၤလၢ Dayton မ့ၢ်ဂ့ၤ နမ့ၢ်အဲၣ်ဒိးလၢထံသဘျ့ကီၢ်သဘျ့ဒီး ထံသဘျ့ကီၢ်သဘျ့အီၤဒုန့ၣ် နဝဲန့ၣ် နကဘၣ်လဲၤဆူမဲာ်ညါခီမီန့ၣ် နကဘၣ်မၤန့ၢ်ဝဲတၢ်သးလီၤဘျီတခါခါလၢနကမၤဝဲဘူးဘၣ်ဒီးတၢ်သဘျ့ယါမတၤဒုဧါ တခါခါလီၤအဝဲန့ၣ် အဆူညါနံၣ် 30 ဒီးန့ၣ် တၢ်ဆီတလဲ နာ်က့အီၤဒုဒီး နမ့ၢ်က့ၤ က့ၤအိၣ်တကိးအီၣ်တကိးဒီးပယီၤဒီး ဆူညါနံၣ် 30 န့ၣ် တၢ်ဆီတလဲအိၣ်ဒီဒူၣ်ယဲလီၤ. အဝဲန့ၣ် တၢ်ဆီတလဲအိၣ်လီၤ. နကဘၣ်မၤတခါခါမး ယဆိကမိၣ်န့ၣ် အဝဲန့ၣ် နမ့ၢ်တမၤနီတခါဘၣ်အီၤဒုန့ၣ် တၢ်ဆီတလဲတအိၣ်ဘၣ်. တုၤလၢတၢ်ဆီတလဲတအိၣ်ဘၣ်လီၤန့ၣ် တၢ်လၢနမၤတၢ်ပၢၢ်ဆၢန့ၣ် နမၤဒ်ယံာ်လီၤန့ၣ် တၢ်အ့ၣ်လိာ်ဝါလိာ်ဒ်အါထီၣ် နမၤဒ်ယံာ်လီၤန့ၣ် ပှၤသူၣ်လီၤဘှါသးလီၤဘှါဒ်အါထီၣ် နမၤဒ်ယံာ်လီၤန့ၣ် တၢ်ဒဲးတၢ်နဲၣ်စုနဲၣ်ခီလိာ်သးဒီးဒ်အါထီၣ်လီၤ. အဝဲန့ၣ် တၢ်တခါလၢပဘၣ်သ့ၣ်ညါလီၤဒီး ဆူညါဒီးနံၣ် 30 ဒီးန့ၣ် တၢ်ဆီတလဲအိၣ်ဒီဒူၣ်လီၤ. ပပှၤကညီဖိအိၣ်လၢယိၤကီၢ်ရၢန့ၣ် ပမ့ၢ်တဲတၢ်ကတိၤလၢပှၤကီၢ်သူလ့ၤဖိလၢအစံၣ်ကီၤဆူယိၤကီၢ်ရၢန့ၣ် ဆူညါနံၣ် 30 န့ၣ် ဘၣ်သ့ၣ်ကကဲထီၣ်ယိၤထံဖိကီၢ်ဖိခဲလၢာ်လီၤ. မ့ၢ်တကဲခဲလၢာ်ဘၣ်နာ်က့န့ၣ် အတၢ်အိၣ်ဆိကမိၣ်န့ၣ်ကဆီတလဲလီၤ. ဒီးပပှၤကညီလၢအိၣ်လၢကီၢ်သူလ့ၤသ့ၣ်တဖၣ်န့ၣ် ဆူညါဒီးနံၣ် 30 န့ၣ် ဘၣ်သ့ၣ်သ့ၣ်န့ၣ် အဝဲဒၣ်ပတဲလၢအဒံၣ်ဖိသ့ၣ်တဖၣ်န့ၣ် ကစးထီၣ်မၤက့ၤဝဲဒၣ်လၢပယီၤထံရူၢ်ကီၢ်သဲးပှဲၤပှဲၤလီၤ. ဒီးဆူညါနံၣ် 30 ဒီးန့ၣ် ပကညီဖိလၢအဟးထီၣ်ဝ့ၢ်လၢကီၢ်သူလ့ၤသ့ၣ်တဖၣ်လဲၤဆူထံဂၤကီၢ်ဂၤဘၣ်နာ်က့န့ၣ် အတၢ်ဆိကမိၣ်န့ၣ် ကဆီတလဲဒီဒူၣ်လီၤ. အဃိန့ၣ် ဆူညါဒီးနံၣ် 30 ဒီးန့ၣ် မ့ၢ်ဆိကမိၣ်ကွၢ် ခဲခဲန့ၣ် သးနံၣ်မ့ၢ်ဝဲဒၣ် 50 န့ၣ် ဆူညါနံၣ် 30 န့ၣ် သးနံၣ်က 80 လံ. အဃိန့ၣ် ပှၤကညီန့ၣ် ပှၤအ့ရှါန့ၣ် average ဖီခိၣ်န့ၣ် သးနံၣ် 80 န့ၣ် ဖးစးညါ ခဲခဲအံၤန့ၣ် 2026 န့ၣ် သးနံၣ်မ့ၢ်ဝဲဒၣ် 60 န့ၣ် ဆူညါဒီးနံၣ် 30 န့ၣ် နသးနံၣ်ဝဲဒၣ် 90 န့ၣ် ဒီး 2026 န့ၣ် နသးမ့ၢ်ဝဲဒၣ် 70 န့ၣ် ဆူညါနံၣ် 30 န့ၣ် နသးနံၣ်ကဝဲဒၣ် 100. အဃိန့ၣ် သးနံၣ်မ့ၢ် 100 လံဘျီန့ၣ် ယဆိကမိၣ်န့ၣ် အဖးနးညါမး တၢ်အိၣ်သးန့ၣ် ပှၤကညီဖိန့ၣ် အသးနံၣ်အိၣ်လၢ 100 န့ၣ် ဖးစှၤညါ. အဃိန့ၣ် အဝဲန့ၣ် ဒီးပက့ၤကွၢ်ကဒါကဒီး ဆူညါလီၢ်ခံနံၣ် 30 ဒီး စးထီၣ်လၢ 1996 တုၤလၢ 2026 ခဲကီးတဒ်မ့ၢ်လၢ အိၣ်ဒီးခံလါလီၤခံဒီးန့ၣ် တၢ် 1996 န့ၣ် ပှၤမၤပိာ်ထွဲဝဲဒၣ်ထံသဘျ့ကီၢ်သဘျ့အကျဲန့ၣ် တုၤဖဲလဲၣ်. တၢ်ပူၤကွံာ်နံၣ် 30 ဒီးပှၤလၢအဂဲၤလိာ်ဝဲဒၣ်ကီၢ်ပယီၤ federal ပှၤလၢအဲၣ်ဒိးအိၣ်ဃုာ်အီၣ်ဃုာ်ဒီးပယီၤ ပကိးလၢ marriage တၢ်လၢတၢ်ကတိၤ federal န့ၣ် မ့ၢ်ကီၤလၤဝါကျိာ် ပှၤကဲ Latin ခီမီနမ့ၢ်တဲက့ၤလၢကီၤလၤဝါကျိာ်န့ၣ် ကဲဝဲဒၣ် covenant တၢ်ကတိၤ covenant န့ၣ် ခီမီနသးလီၤပလိာ်လၢနကအိၣ်ဃုာ်အီၣ်ဃုာ်အီၤ လၢပှၤခံဂၤတၢ်သးလီၤပလိာ်အိၣ်ဃုာ်အီၣ်ဃုာ်အီၤ အဝဲကအိၣ်တကိးအီၣ်တကိး အဝဲန့ၣ် အမၤပိာ်ထွဲဝဲတၢ်နဲၣ်ကျဲန့ၣ်ထဲလဲၣ်. မ့ၢ်ဧါ, အမၤဝဲန့ၢ်ထဲလဲၣ်. အဝဲတၢ်သ့ၣ်တဖၣ်အီၤန့ၣ် ပဘၣ်က့ၤကွၢ်က့ၤ ဒီးဆူညါဒီးနံၣ် 30 န့ၣ် ပမ့ၢ်စဲးမၤန့ၣ် အကန့ၢ်ထဲလဲၣ်. နာ်က့န့ၣ် အ proof အိၣ်တခါလၢပသ့ၣ်ညါလၢ တၢ်လၢပူၤကွံာ်နံၣ် 30 န့ၣ် တၢ်လၢအမၤဝဲန့ၢ်န့ၣ် တၢ်လၢ အဝဲပှၤမၤန့ၢ်န့ၣ် အိၣ်ဝဲဒၣ်လၢ fight ဒီး data က့ၤခးလီၤ. ခး ခးတကဲဘၣ်ဒီးတဲ တဲတကဲဘၣ်ဒီးခးလီၤ. အဃိန့ၣ် အဝဲန့ၣ်ဘၣ်ဃးလၢ federal တၢ်ဂ့ၢ် federal တၢ်ဂ့ၢ်န့ၣ် မ့ၢ်ဒၣ် internal conflict လီၤ. အဃိန့ၣ် မ့ၢ်ဒၣ်ဟံၣ်ဖိဃီဖိတၢ်ဂ့ၢ်ကီတခါအဃိန့ၣ် အလဲၤန့ၢ်ထဲန့ၣ်လီၤ. ထံဂၤကီၢ်လဲၤတန့ၢ်ဘၣ်. အဃိန့ၣ် ထံဂၤကီၢ်ဂၤန့ၣ် နလဲၤအဝဲအတလံအတဖိးသဲစးဘၣ်မး မ့ၢ်ဝဲလၢ UN တၢ်နဲၣ်ကျဲ နာ်က့နမ့ၢ်လဲၤလၢထံသဘျ့ကီၢ်သဘျ့ဟီဒုန့ၣ် အဝဲဒၣ် နမ့ၢ်ဘူးဘၣ်တၢ်သဘျ့ဝံၤလီၢ်ခံန့ၣ် ဆူညါနံၣ် 30 န့ၣ် နသးဒုးနမၤကန့ၢ်လဲၣ်မ့ၢ်ဧါ. နာ်က့န့ၣ် ပမ့ၢ်ကွၢ်လၢပှၤဂဲၤလိာ်ဝဲဖီခိၣ်န့ၣ် ဒ်သိး Somaliland န့ၣ် ဘူးဘၣ်ဒီးအတၢ်သဘျ့န့ၣ် အနံၣ် 30 ဘျဲၣ်ဝံၤလီၢ်ခံန့ၣ် ဂဲၤလိာ်ဝဲန့ၣ် န့ၢ်ဝဲကယီကယီကယီ န့ၢ်ဝဲတခါတခါ မ့ၢ်အပိၢ်စၢ်ညါန့ၣ် နဂဲၤအီၤသ့မး ခီမီနဂဲၤအီၤကျဲသၢဘိမး တၢ်လၢထံသဘျ့ကီၢ်သဘျ့န့ၣ် မ့မ့ၢ်လၢ federal န့ၣ် ဂဲၤအီၤသ့ကျဲဒၣ် ကျဲခံဘိလီၤ. ခးတဲခးတဲခးတဲလီၤ. နာ်က့ခးတဲခးတဲန့ၣ် လၢအကတီၢ်ယံာ်န့ၣ် နပှၤဒီးလီၤစှၤလီၤစှၤယံာ်လီၤ နအ့ၣ်လိာ်သးလီၤ နလီၤမုၢ်လီၤဖးလီၤ. အဝဲန့ၣ်တၢ်ဂ့ၢ်ကီန့ၣ် လၢပှၤကညီကဘၣ်ကွၢ်ဆၢၣ်မဲာ်မး. ဒီးခဲခဲအံၤဒုန့ၣ် လၢတၢ်အိၣ်သးဖီခိၣ်အီၤဒုန့ၣ် ပှၤကညီဖိအံၤန့ၣ် ပမ့ၢ်ကွၢ်က့ၤလၢတၢ်အိၣ်သးဖီခိၣ်ခဲခဲအံၤန့ၣ် အဟဲတုၤဝဲဒၣ်လၢအပတီၢ်လဲၤလဲၤ အခဲခဲန့ၣ် ပှၤကညီတၢ်အိၣ်သးန့ၣ် ဟဲဝဲဒၣ်ပတုာ်အပတီၢ်လဲၤလဲၤလံ. ခဲခဲန့ၣ် ပှၤကညီန့ၣ် လီၤဖးဝဲဒၣ်န့ၣ် နကွၢ်တဘျီဃီန့ၣ် ဖျါလီၤမ့ၢ်ဧါနီၤ. ခဲခဲန့ၣ် KNU, KNU န့ၣ် အိၣ်ဝဲဒၣ် KNU ဖဲ KNU ဖီလာ်န့ၣ် အိၣ်ဝဲဒၣ်ဒီး KNDO, KNTLA မ့ၢ်ဧါနီၤ. ဒီးခဲခဲန့ၣ် ပထံၣ်ဘၣ်စ့ၢ်ကီးလၢ ပှၤကညီဖိလၢက form ထီၣ်သးလၢကိးဝဲ KNA န့ၣ် KNA ဖီလာ်န့ၣ် အိၣ်ဝဲဒၣ်ဒီး DKBA ကအိၣ် BGF ကအိၣ်ဒီး PC ကအိၣ်လီၤမ့ၢ်ဧါ. အဝဲန့ၣ်ပှၤကညီတၢ်လီၤဖး. အဃိန့ၣ်ဒီး လၢမဲာ်ညါန့ၣ် အိၣ်ဒီးပှၤကညီအိၣ်တဒူၣ် အိၣ်ဝဲဒၣ်လၢပယီၤထံရူၢ်ကီၢ်သဲးအဖီလာ်လိၤလိၤဒီးလၢကဲဝဲဒၣ် party သ့ၣ်တဖၣ်န့ၣ် အဝဲန့ၣ်အိၣ်ဝဲဒၣ်ထံရူၢ်ကီၢ်သဲးလိၤလိၤလီၤ. အဝဲန့ၣ်ပှၤကညီတၢ်အိၣ်အဝဲန့ၣ်တဖု ဒီးခဲခဲအံၤဒုန့ၣ် ယသိးလၢ ခဲခဲယသိးလၢ KTLA ဒီး KTLA အီၤဒုန့ၣ် ကသူၣ်ထီၣ်ပဒိၣ်ပပှၢ်ဒီးသူၣ်ထီၣ်ပဒိၣ်ပပှၢ် တက့တခီဒီးပတဲလဲၣ်ခဲခဲန့ၣ်. အဃိန့ၣ် ပှၤကညီသ့ၣ်တဖၣ်န့ၣ် ပှၤကညီအဒူၣ်ပှဲၤအံၤန့ၣ် နမၤအီၤသ့ကျဲတခါဒၣ်လၢ နမ့ၢ်အဲၣ်ဒိးမၤဝဲဒၣ်ထံသဘျ့ကီၢ်သဘျ့န့ၣ် ကီၤလၤဝါကိးဝဲဒၣ်လၢ consent နဃ့ဝဲဒၣ် consent န့ၣ် အမ့ၢ်ဟ့ၣ်နၤအခွဲး ဒီးအမ့ၢ်ဟ့ၣ်ပှၤတဒူၣ်ဒူၣ်လၢကတီခိၣ်ရိၣ်မဲ ဒီးပှၤတဒူၣ်ဒူၣ်လၢမ့ၢ်အဲၣ်ဒိးဆၢထၢၣ်တီခိၣ်ရိၣ်မဲလၢကလဲၤလၢထံသဘျ့ကီၢ်သဘျ့န့ၣ် အမၤဝဲသ့တခါလၢကန့ၢ်ဝဲဒၣ် consent. Consent န့ၣ် ခီဖျိဟ့ၣ်နၤတၢ်ပျဲ အဒိယသိးလၢပယီၤ အောင်ဆန်း န့ၣ် လဲၤဃ့ဝဲဒၣ်ပယီၤ ဃ့ဝဲထံကီၢ်ခါန့ၣ် အဝဲဘၣ်လဲၤဃ့ ဘၣ်လဲၤမၤန့ၢ်ဝဲတၢ်သးလီၤပလိာ်လၢ ကဝဲကချ့ၣ်အိၣ် ဘၣ်လဲၤမၤတၢ်သးလီၤပလိာ်လၢယိၤဒိၣ်အိၣ် ဘၣ်လဲၤမၤန့ၢ်ဝဲတၢ်သးလီၤပလိာ်လၢ ချင်း အိၣ်ယါန့ၣ် အဃိန့ၣ် တုၤလၢအဝဲမၤန့ၢ်ဝဲတၢ်သးလီၤပလိာ်လံဘျီဃီန့ၣ်ဒီး အဝဲလဲၤပာ်ဖျါလၢကီၤလၤဝါအိၣ်ဒီးလၢကီၤလၤဝါကွၢ် okay နတၢ်အံၤန့ၣ် ခီမီန့ၣ် ကီၤလၤဝါန့ၣ် အါတက့ၢ်ကွၢ်လၢပှၤအါဒီးပှၤစှၤ အဒိပှၤကညီန့ၣ်တပာ်ဘၣ် ဘျီန့ၣ် ရခၢၣ်န့ၣ်တပာ်ဘၣ် တလၢာ်န့ၣ်တပာ်ဘၣ် နပှၤတခဲဘၣ် တၢ်အိၣ်သၢဂၤဒီး လၢန့ၣ်ဝဲပှၤစဲဝဲမ့ၢ်အိၣ်လွံၢ်ဂၤယဲၢ်ဂၤယါဒ် အဒိခဲခဲန့ၣ် ပှၤကညီန့ၣ် မ့ၢ်အဲၣ်ဒိးလဲၤလၢထံသဘျ့ကီၢ်သဘျ့န့ၣ် အမ့ၢ်အဲၣ်ဒိးမၤဘူးဘၣ်တၢ်သဘျ့န့ၣ် အကဘၣ်န့ၢ်ဝဲဒၣ် consent လၢပှၤတဖၣ်အအိၣ်န့ၣ် ပှၤတဒူၣ်ကဘၣ်ဟ့ၣ်အီၤတၢ်ပျဲ ခီမီန့ၣ် ပှၤခံဒူၣ် အခဲခဲန့ၣ် ပှၤကညီတၢ်အိၣ်သးဖီခိၣ်န့ၣ် ပှၤသ့ၣ်တဖၣ်အံၤန့ၣ် အိၣ်တဘျုးဒူၣ်ညါ အစှၤကတၢၢ်န့ၣ် majority န့ၣ် ကဘၣ်ဟ့ၣ်အီၤတၢ်ပျဲ မ့ၢ်ဟ့ၣ်အီၤတၢ်ပျဲန့ၣ် အဝဲမၤဝဲသ့ ပှၤတဒူၣ်ဒူၣ်မ့ၢ်တီခိၣ်ရိၣ်မဲ အဒိခဲ KTLA မ့ၢ်တဲ okay ယကတီခိၣ်ရိၣ်မဲလီၤ ယကလဲၤလၢထံသဘျ့ကီၢ်သဘျ့လီၤ ယကဘူးဘၣ်တၢ်သဘျ့လီၤန့ၣ် ပှၤလၢအဂၤသ့ၣ်တဖၣ်န့ၣ် ကဘၣ်ဟ့ၣ်အီၤ consent အစှၤကတၢၢ်န့ၣ် အအိၣ်ဖဲတဘျုးဒူၣ်ညါ အိၣ်လၢနွံနံၣ်ဃိးဒူၣ်ဒူၣ်လၢဆါအံၤညါ. အဃိန့ၣ်ဒီး ပှၤမ့ၢ်တဟ့ၣ်အီၤ consent နီတဂၤဘၣ်န့ၣ်ဒီး တၢ်ဂ့ၢ်ကီအိၣ်လီၤ. အဝဲန့ၣ် ကီၤလၤဝါကိးဝဲဒၣ်လၢ အဝဲဒၣ် inadequate လီၤ. တမ့ၢ်တၢ်လၢအလၢပှဲၤဘၣ်. အဝဲန့ၣ် ကဲထီၣ်ဝဲယၤန့ၣ်မ့ၢ်နီၤ. အဃိန့ၣ်ဒီး ခံ issue န့ၣ် မ့မ့ၢ်လၢပှၤကညီဖိသ့ၣ်တဖၣ်န့ၣ် နကဒုးအိၣ်ထီၣ်က့ၤအီၤလၢတၢ်ကရၢကရိတခါဖီလာ်, နကဒုးကဲထီၣ်က့ၤအဝဲ ပဲာ်တစံးတဘ့ၣ်ဃီန့ၣ် အကဲထီၣ်သးတသ့လၢၤဘၣ်ခဲခဲန့ၣ် မ့ၢ်ဝဲလဲၣ်. ပှၤကီၢ်ဒူၣ်ဒဲးန့ၣ် အိၣ်ဒီးကစၢ်တၢ်ဘၣ်ဘျုးဒၣ်ဝဲလီၤ. KNU အိၣ်ဒီးကစၢ်တၢ်ဘၣ်ဘျုးဒၣ်ဝဲ, KNA အိၣ်ဒီးကစၢ်တၢ်ဘၣ်ဘျုးဒၣ်ဝဲ ပှၤလၢအမၤပယီၤ party ရၢနာ်က့န့ၣ် အကစၢ်တၢ်ဘၣ်ဘျုးဒၣ်ဝဲအိၣ်က့လီၤ. ပမ့ၢ်တဲ KTLA နာ်က့ ဘၣ်သ့ၣ်သ့ၣ်လၢကျိၤအကျါန့ၣ် အတၢ်ဘၣ်ဘျုးနာ်က့အိၣ်က့လီၤ. အဃိန့ၣ် နာ်က့န့ၣ်အီၤန့ၣ် နမၤသကိးက့ၤတၢ်သ့တခါလၢတၢ်သးလီၤပလိာ်ဖီခိၣ်လၢတၢ်ထံၣ်တခါဖီခိၣ်န့ၣ် နမၤသကိးတၢ်သ့. အဒိပှၤကညီဒီး အဒိနမ့ၢ်မၤဘူးဘၣ်ဒီးတၢ်သဘျ့မ့ၢ်ဝံၤဒီး အဒိနမ့ၢ်အိၣ်ဝဲဒီးပဒိၣ်လၢလီၤတံၢ်လီၤဆဲးလၢခါဆူညါဒီး နမ့ၢ်လၢပှၤအဂၤတၢ်ပၣ်ဃုာ်ပၣ်ဂီၢ်မ့ၢ်အိၣ်ဒီး ပှၤသ့ၣ်တဖၣ်န့ၣ် လၢခံကတၢၢ်န့ၣ် ကီၤလၤဝါကိးဝဲဒၣ်လၢအဝဲတူၢ်လိာ်ဝဲ, နမ့မ့ၢ်ပှၤတဖုလၢပၢတၢ်ပြးဒၣ်လၢတၢ်တူၢ်လိာ်န့ၣ် တၢ်အဲၣ်တၢ်ထၢဒီးဒ်သိးဒီး ဘၣ်ဃးလၢ တၢ်ကရၢကရိခဲလၢာ်သ့ၣ်တဖၣ်အံၤန့ၣ် လၢခံန့ၣ် အဝဲ အလီၤမၢ်က့ၤဝဲသ့လီၤ. အမ့ၢ်တလီၤမၢ်ဘၣ်ဆၣ်သနာ်က့န့ၣ် အအိၣ်က့ၤဝဲဒၣ်လၢတၢ်ပၢတၢ်ပြးတခါဂီၤဖီလာ် လၢပျံၤလၢပဒိၣ်တခါဂီၤဖီလာ်န့ၣ် အကဲထီၣ်သးသ့လီၤတၢ်သ့ၣ်တဖၣ်န့ၣ်. နာ်က့န့ၣ် နမ့ၢ်တမၤနီတမံၤဘၣ်န့ၣ် အခဲခဲန့ၣ် အဒိနမ့ၢ်တမၤနီတမံၤဘၣ်, နမ့ၢ်တလဲၤလၢထံသဘျ့ကီၢ်သဘျ့ နမ့ၢ်လဲၤဒၣ်လၢ federal န့ၣ် ပှၤကညီန့ၣ် အကလီၤဖးအါထီၣ်ကွ့ၢ်ကွ့ၢ်လီၤ. အဃိလဲၣ် တၢ်ဒ်ယံာ်တၢ်ဒ်ယီၤန့ၣ် ပယီၤန့ၣ် ပယီၤန့ၣ် အသ့ၣ်ညါဝဲလံမး ပှၤကညီန့ၣ် နကလဲၤအံၤထံသဘျ့ကီၢ်သဘျ့ဂ့ၤ နကလဲၤလၢ အဝဲဒၣ်တၢ်အိၣ်ဃုာ်အီၣ်ဃုာ်န့ၣ် ပယီၤန့ၣ် အသ့ၣ်ညါလၢာ်လံ နတလိၣ်လံၣ်အီၤဘၣ်. အဃိလဲၣ် ပယီၤန့ၣ် ဝ့ၢ်တကူၣ်န့ၣ် university အိၣ်ဒီဒူၣ်ဒီထၢ ပယီၤန့ၣ် အဝဲဟး အဃိန့ၣ် တၢ်သ့ၣ်တဖၣ်အံၤန့ၣ် ပဘၣ် တဲဒီး ပဘၣ်သ့ၣ်ညါမး ပဒုးပယီၤန့ၣ် ပကဘၣ်သ့ၣ်ညါပယီၤ ဒီးပယီၤသ့ၣ်စ့ၢ်ကီးန့ၣ် အတၢ်မိၣ်န့ၢ်သးလီန့ၣ် မ့ၢ်တၢ်မနုၤဒ်သ့ၣ်တဖၣ်န့ၣ် ပဘၣ်သ့ၣ်ညါစ့ၢ်ကီးလီၤ. ပမ့ၢ်တမၤနီတမံၤဘၣ်ဒီး တၢ်တကဲထီၣ်ဝဲသးနီတမံၤဘၣ်န့ၣ်ဒီး ယံာ်တၢ်ယံာ်ဟီန့ၣ် ကီၤလၤဝါကိးလၢ depleted နဂံၢ်နဘါတအိၣ်လၢၤဘၣ်, နပှၤတအိၣ်ဘၣ်, နကမျၢၢ်တအိၣ်လၢၤဘၣ်, ဘျီဒုးဝဲန့ၣ် နတူၢ်တန့ၢ်လၢၤဘၣ်, နလိၣ်တဲလၢ independent လၢၤဘၣ်, နလိၣ်တဲလၢ federal ဘၣ်ဝဲန့ၣ် ပတဲလၢအတန့ၢ်နီတခါလၢၤဘၣ်မး တၢ်သ့ၣ်တဖၣ်န့ၣ် အတၢ်အိၣ်သးန့ၣ်လဲၤယါန့ၣ်မး တၢ်လၢထံဂ့ၢ်ကီၢ်ဂ့ၢ်န့ၣ် အတၢ်အိၣ်သးန့ၣ်လဲၤယါန့ၣ် အဃိန့ၣ် ပကပျးက့ၤလၢလီၢ်ခံကတၢၢ်တခါလီၤ. အဝဲန့ၣ်လၢလီၢ်ခံကတၢၢ်တခါန့ၣ်န့ၣ် အဝဲန့ၣ် ပဘၣ်ကွၢ်ဝဲဒၣ်လၢတၢ်ဒုးတၢ်ယၤအမဲာ်သၣ်လၢပယီၤဒုးပှၤန့ၣ် ပကဘၣ်နၢ်ပၢၢ်အီၤ. ပဒုးတၢ်န့ၣ် ပဒုးတၢ် ပမ့ၢ်တသ့ၣ်ညါဝဲတၢ်ဒုးတၢ်ယၤ technique ဘၣ်န့ၣ် ဘၣ်ဒိပှၤဆါဒိၣ်မး. တၢ်လၢပယီၤဒုးပှၤန့ၣ် the main point ခဲခဲလၢပယီၤဒုးပှၤန့ၣ် တၢ်လွံၢ်ထံၣ်န့ၣ် ပယီၤဒုးပှၤ politicalization ပယီၤန့ၣ်ဒုးပှၤဒ်သိးလၢပကမၤက့ၤဝဲပယီၤထံရူၢ်ကီၢ်သဲး, ပကဘၣ်နၢ်ပၢၢ် lingualization ပယီၤန့ၣ်ဂဲၤလိာ်ဝဲဒ်သိးလၢပှၤကိးဂၤဒဲးန့ၣ် ကဘၣ်ကတိၤဝဲပယီၤကျိာ်, အဝဲန့ၣ် Burmanization တၢ်လၢ Burmanization န့ၣ် ပှၤကိးဂၤဒဲးန့ၣ် ကဘၣ်ကဲထီၣ်ကီၢ်ပယီၤထံဖိကီၢ်ဖိ, ဒီးကဘၣ်ဒိကနၣ်ပယီၤထံကီၢ်တၢ်သိၣ်တၢ်သီ တၢ်ဘျၢသ့ၣ်တဖၣ်. Burmanization စံးန့ၣ် တမ့ၢ်လၢနသးလီၤပယီၤဘၣ်, ခီမီန့ၣ် နတၢ်ဃုထၢတအိၣ်လၢၤဘၣ်, နအိၣ်လၢပယီၤကီၢ်ဒီး နကအဲၣ်ဒိးဒိ နကဘၣ်ဒိဝဲပယီၤခိၣ်ဂီၤမ့ၢ်ဧါ. အဒိနမ့ၢ်တမၤနထံနကီၢ်လီၤဆီဘၣ်ဒီး နကဘၣ်ဒိပယီၤခိၣ်ဂီၤ, နအိၣ်လၢယိၤကီၢ်ဒီး နကဘၣ်ဒိယိၤခိၣ်ဂီၤ, နအိၣ်လၢအမဲရကၤဒီး နကဘၣ်ဒိဒၣ်အမဲရကၤခိၣ်ဂီၤလီၤမ့ၢ်ဧါ. အမဲရကၤခိၣ်ဂီၤမ့ၢ်တအိၣ်ဘၣ်ဒီး အဝဲဒၣ်ပတၢ်အိၣ်သးဖီခိၣ်အံၤ ဖုဖု Donald Trump ဆှၢက့ၤတၢ်ဘျုးဂၤလံ. အဃိန့ၣ် ကိးလီၤကိးလၢ အဝဲကိးဝဲဒၣ်လၢ Burmanization, Americanization, Thainization, Chinization တၢ်ကတိၤသ့ၣ်တဖၣ်န့ၣ်အိၣ်. အဃိန့ၣ် ပကဘၣ်နၢ်ပၢၢ် ပမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် ကျဲလၢပကလီၤတဲာ်န့ၣ် ပကလီၤတဲာ်ဘၣ် ပစံၣ်တပူၤဘၣ်. အဃိန့ၣ် divide and conquer ခီမီန့ၣ် ပယီၤန့ၣ်ဂဲၤဝဲ divide and conquer န့ၣ် ထီဘိလီၤ မ့ၢ်ဧါ. အဝဲန့ၣ် ဆဲးသ့ၣ်ဖးနၤတဖုတဖုတဖုလီၤန့ၣ် military might, military might န့ၣ် နဂံၢ်နဘါတအိၣ်ဘၣ်န့ၣ် နဒုးပယီၤတန့ၢ်ဘၣ်. ထံဂၤကီၢ်ဂၤမ့ၢ်တဆီၣ်ထွဲနၤနီတဘ့ၣ်ဘၣ်န့ၣ် ပယီၤန့ၣ် တလိၣ်ဆိကမိၣ်လၢဒုးဘၣ်. မ့ၢ်လီၤတၢ်ဒုးန့ၢ်ထံသဘျ့ကီၢ်သဘျ့န့ၣ် တမ့ၢ်လၢတၢ်ဒုးလီၤပှီၤပယီၤတၢ်ပၢတၢ်ပြး, တမ့ၢ်တၢ်ကဘၣ်လဲၤမၤလီၤပှီၤဝဲဒၣ်မ့ၢ် online တမ့ၢ်နီတမံၤအခီမီန့ၣ် တၢ်လၢထံသဘျ့ကီၢ်သဘျ့န့ၣ် နလီၢ်ကီဝဲနဟီၣ်ခိၣ်တက့ၢ်လၢနကပၢဘၣ်လၢနကသူၣ်ထီၣ်နထံနကီၢ်ဒၣ်ဝဲဒီး အဖဲန့ၣ်ဒီးဖဲန့ၣ်လီၤ. အဝဲန့ၣ် တၢ်အိၣ်သးန့ၣ် အလဲၤယါန့ၣ်မ့ၢ်နီၤ, အဝဲဒၣ်လၢထံရူၢ်ကီၢ်သဲးန့ၣ် အဃိန့ၣ်ဒီး နာ်က့န့ၣ် နမ့ၢ်လဲၤလၢထံသဘျ့ကီၢ်သဘျ့အီၤဒုန့ၣ် အတၢ်လီၤဆီဝဲတခါလၢ နဟးထီၣ်ဝဲဒၣ်လၢပယီၤထံရူၢ်ကီၢ်သဲး, Lingualization နဟးထီၣ်ဝဲဒၣ်လၢပယီၤကျိာ်, အဝဲန့ၣ် Burmanization နမ့ၢ်လဲၤထံသဘျ့ နဟးထီၣ်ဝဲလၢပယီၤအ Burmanization, နာ်က့န့ၣ် ထံသဘျ့ကီၢ်သဘျ့လၢ divide and conquer နကဘၣ်ကွၢ်ဆၢၣ်မဲာ်လီၤ. ပှၤကညီန့ၣ် တနီၤဒုတဲ မၤလၢထံကီၢ်န့ၣ် မ့ၢ်မၤလၢထံလၢကီၢ်န့ၣ် အိၣ်မူတသ့ဘၣ်, ပှၤပယီၤခဲမၤဝဲဒ်ဒ်နုၤ, ပှၤဝဲလၢပကီၢ်န့ၣ် အံၣ်ဆံးဆံးဖိလီၤ, ပှၤလၢအဂၤမ့ၢ်ဟဲန့ၣ် ခီမီပတြီဆၢတနၢၤဘၣ် အဝဲန့ၣ် တၢ်ခါန့ၣ် ကဘၣ်ကွၢ်ဆၢၣ်မဲာ်န့ၣ် ပှၤကညီကဒဲကဒဲ တၢ်ဂ့ၢ်ကီ divide and conquer အဝဲ တၢ်ဆဲးသ့ၣ်ဖးလီၤဒီးမၤနၢၤန့ၣ်မ့ၢ်နီၤ. လၢ military မးန့ၣ် နကဘၣ်ကွၢ်ဆၢၣ်မဲာ်လီၤ ပယီၤန့ၣ်. နာ်က့န့ၣ် အဝဲတၢ်ဒုးတၢ်ယၤလၢ အဝဲပယီၤန့ၣ် နမ့ၢ်မၤထံသဘျ့ကီၢ်သဘျ့န့ၣ် အဝဲကဒုးနၤ, ပယီၤနာ်က့န့ၣ် အဒုးပှၤကညီ တမ့ၢ်အဒုးဝဲန့ၣ်လၢၤဘၣ်. မ့ၢ်မ့ၢ်လဲၣ် ပှၤကညီဖိန့ၣ် အဒုးဝဲဝံၤ ပှၤကညီစံၣ် ပှၤကညီက့ၤလီၤ. တၢ်နံၣ် 70 တီၢ်ပူၤန့ၣ် အ proof လီၤ အဝဲန့ၣ် တၢ်ဂ့ၢ်ကီအိၣ်လၢ ပယီၤနာ်က့အဒုးပှၤကညီတတဲာ်ဘၣ်. အဝဲန့ၣ် အဃိန့ၣ်ဒီး နမ့ၢ်ဂဲၤလၢလဲၤလၢထံသဘျ့ကီၢ်သဘျ့အီၤဒုန့ၣ် အတၢ်ခွဲးတၢ်ယာ်န့ၣ်အါ မ့ၢ်ဧါ. နာ်က့နမ့ၢ်လဲၤလၢဝဲဒၣ်လၢ federal အီၤဒုန့ၣ် နမၤန့ၢ်သ့ထီၣ်လၢ day day fight day day fight day လီၤ အနံၣ်အါလါလီၤဒု ခဲခဲန့ၣ် ပှၤကညီဖိန့ၣ် ပကထံၣ်ယၤသိးမ့ၢ်ကွၢ် party န့ၣ် ခဲန့ၣ် ပှၤကညီဖိန့ၣ်နုာ်လီၤလၢ party မၤ politicalization န့ၣ် နုာ်လီၤပယီၤ ခါဆူညါန့ၣ် အကအါထီၣ်လီၤတၢ်ဝဲန့ၣ် နမ့ၢ်အိၣ်ယၤန့ၣ်မ့ၢ်နီၤ. Recognition န့ၣ် ခဲပထံၣ်လၢပှၤကညီဖိကီၢ်ပယီၤန့ၣ် အမျးယါလၢ 70% န့ၣ် သူဝဲပယီၤကျိာ် ပတဲရုၢ်ရုၢ်လီၤခဲခဲန့ၣ် ဒ်သိးယတ warrant န့ၣ် လၢညါခါန့ၣ် ယနီၢ်ဆံးခါန့ၣ် ပှၤတဂၤမးတဲပယီၤတဘၣ်ခဲခဲန့ၣ် သူၣ်ဘီၣ်သးစၢ်ဖိဒံဖိသၣ်န့ၣ် ဂဲၤလိာ်ကွဲန့ၣ် တဲထဲပယီၤကျိာ်လီၤ. အဝဲန့ၣ် recognition, Burmanization တၢ်နအိၣ်ပယီၤကီၢ်န့ၣ် လီၢ်ကီၢ်ကီၢ်သူလ့ၤခိၣ်ဂီၤ ပှၤတဒိဝဲနီတဂၤန့ၣ် ဘၣ်ဒိပယီၤခိၣ်ဂီၤမ့ၢ်ဧါ. တုၤလၢနဒိပယီၤခိၣ်ဂီၤလီၤဒီး ပှၤမ့ၢ်မၤတၢ်ဃုထၢဝဲမးတခါလီၤဒီး နဘၣ်လၢဟ့ၣ်ဝဲမဲာ်မ့ၢ်ဧါ. အဝဲန့ၣ် political ခီမီနလီၤတဲာ်ဝဲလၢပယီၤထံရူၢ်ကီၢ်သဲးန့ၣ် အဃိန့ၣ် လၢ long term အဂီၢ်ဒုန့ၣ် နကဘၣ်ကွၢ်မးလၢတၢ်ကတီၢ်ယံာ်န့ၣ် ပမ့ၢ်စဲးမၤဝဲဒ်အံၤဒီး တၢ်ဆီတလဲတအိၣ်လၢၤဘၣ်. ပှၤကညီဖိန့ၣ် အတၢ်ပၢၢ်ဆၢန့ၣ် ကမ့ၢ်ဒၣ်တၢ်ပၢၢ်ဆၢတခါလၢ အဃၣ်လီၤမး အရှူလီၤမး အခီမီန့ၣ် တမ့ၢ်လၢနလဲၤဆူညါန့ၢ်လၢၤဘၣ်. မ့ၢ်ဘျီဒုန့ၣ် အဂၤတမံၤအီၤဒုန့ၣ် နတၢ်ပၢၢ်ဆၢမ့ၢ်အိၣ်နာ်က့န့ၣ် တမ့ၢ်လၢအကံၢ်အစီတအိၣ်လၢၤဘၣ်မး ကီလီကီလၢ deplete ဒၣ်လီၤမး. ခီမီန့ၣ် တၢ်ပၢၢ်ဆၢနကအိၣ်ဂ့ၤဒီးပှၤသုးဖိန့ၣ် ကအိၣ်ဂ့ၤဂၤပြဲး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 န့ၣ် နမၤတန့ၢ်နီတမံၤဘၣ်. အခီမီန့ၣ် ခဲခဲဒုတၢ်ခွဲးတၢ်ယာ်အိၣ်ဒံးတခါလၢ ခီဖျိလၢပယီၤန့ၣ် အဟံးဝဲတၢ်စိတၢ်ကမီၤဒီး အပဒိၣ်လၢလီၤတံၢ်လီၤဆဲးတအိၣ်ဘၣ်အဃိန့ၣ်ဒီး နအိၣ်န့ၣ်တၢ်ခွဲးတၢ်ယာ်လၢ နကမၤဝဲတၢ်လၢအဒိၣ်ဒိၣ်မုၢ်မုၢ်တၢ်လီၤတိၢ်လီၤဆီဒ်သိးလၢ declaration ဝဲန့ၣ် နမၤသ့. မ့ၢ်လဲၣ် တၢ်လၢန declaration န့ၣ် နအိၣ်ပယီၤကီၢ်န့ၣ် မ့ၢ်ကဲဝဲဒၣ်လၢ democracy ဒ်သိးလၢ မ့ၢ်ကဲဝဲဒၣ်လၢ full democracy, hybrid democracy န့ၣ် နမၤဘၣ်ဖးကီညါမး တမ့ၢ်တၢ်လၢညီဘၣ်. မ့ၢ်လဲၣ် ထံအကီၢ်န့ၣ် အဝဲအိၣ်မူဝဲဒၣ်လၢထံရူၢ်ကီၢ်သဲးဖီခိၣ်လီၤ. တကွၢ်လၢနဒိၣ်တၢ်ဂ့ၤနညၣ်ဝါဃိဘၣ်. ပယီၤထံရူၢ်ကီၢ်သဲးမ့ၢ်သၣ်လၢန့ၣ်ဒီး အဝဲမၤလၢန့ၣ်က့လီၤ. ပယီၤထံရူၢ်ကီၢ်သဲးမ့ၢ်လိၣ်ယါန့ၣ်ဒီး အဝဲမၤဒီးထံအကီၢ်သ့ၣ်တဖၣ်န့ၣ်အဂ့ၢ်န့ၣ် အဂဲၤအီၣ်ဝဲဒၣ်ပယီၤထံရူၢ်ကီၢ်သဲးန့ၣ် အိၣ်ဒီဒူၣ်ယဲၢ်အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် ပဘၣ်သ့ၣ်ညါယဲၢ်မး ခီမီန့ၣ် နာ်က့န့ၣ် တမံၤတမံၤဂ့ၤန့ၣ် ပမ့ၢ်တမၤနီတမံၤဘၣ်ဒီး မ့ၢ်အိၣ်ကါအံၤဒီး ခါဆူညါ ပကလဲၤတၢ်ဆူ deplete ဒၣ်ကလီၤဝဲဒၣ် အဂ့ၢ်ဂံၢ်နဘါလီၤစၢ် ဘျီဒုဒီး နမၤတသ့နီတမံၤလီၤ. မ့ၢ်တဲနဂံၢ်နဘါမ့ၢ်လီၤစၢ်လီၤန့ၣ် နကအဲၣ်ဒိးမၤတၢ်တခါခါလၢအဒိၣ်ထီန့ၣ် နမၤတန့ၢ်လၢၤဘၣ်မး. အဃိန့ၣ် ယတၢ်န့ၣ်အိၣ်တခါဒံးဝဲဖဲ အဝဲန့ၣ်ပယီၤန့ၣ် အဂဲၤပှၤကညီန့ၣ် အဂဲၤဝဲတၢ်သၢကွဲးလီၤမး ပယီၤန့ၣ် မ့ၢ်ကွၢ်ဂဲၤန့ၣ် ဂဲၤဝဲဒၣ် military coup, hybrid democracy မ့ၢ်ဘျီဒီး democracy ဝဲန့ၣ် အလဲၤဝဲပူၤထံၣ်ပူၤထံၣ်မး အဝဲန့ၣ် ပယီၤန့ၣ် အဝဲစံၣ်လ့လိာ်ဝဲဒၣ်သၢခါအံၤလီၤ. နာ်က့လၢ long term န့ၣ် တၢ်ကဲဘျုးကဲဖှိၣ်လၢအဂီၢ်အိၣ်လီၤ. မ့ၢ်အဃိန့ၣ် အဝဲထံကီၢ်နၤန့ၣ် လဲၤထီၣ်လီၤကယီကယီအဃိန့ၣ် ပယီၤန့ၣ် military coup ဝံၤ hybrid democracy, democracy hybrid တၢ်သၢဖျၢၣ်န့ၣ် အူတရံးဝဲထီဘိလီၤအဃိန့ၣ် တုၤလၢနံၣ် 100 200 န့ၣ် နတူၢ်တန့ၢ်ဘၣ်. ပှၤကညီဖိန့ၣ်လၢာ် အဃိန့ၣ် တဟါညါဒု တဂၤလၢယတၢ်ဟ့ၣ်ခီဟ့ၣ်နီၤလီၤ. အဝဲန့ၣ်မ့ၢ်ဒၣ် ဒီးယၤန့ၣ် ယတဲထံသဘျ့ကီၢ်သဘျ့ဆူၣ်မးက့ၤ ဒီးယတဲဝဲထံဂ့ၢ်ကီၢ်ဂ့ၢ်ရၤမး ဒီးယဝါသနာအိၣ်အဃိန့ၣ် ယတဲလီၤ. ဒီးပှၤဆိၣ်ယၤထုယၤနၤဒီဒူၣ်ယဲၢ်လီၤ. အဃိန့ၣ်ဒီး တမ့ၢ်လၢယတဲဒ် တမ့ၢ်လၢယအိၣ်ဃူအိၣ်ပှၤနီတဖုနီတပၤဘၣ်. ဒီးတမ့ၢ်စ့ၢ်ကီးလၢယမၤနၢၤအီၣ်ဃၢၤပှၤနီတပၤဘၣ်. လၢအပူၤကွံာ်န့ၣ် တၢ်သိၣ်လိနၤ ယသိးလၢ BGF နၤ ယဟ့ၣ်လီၤ. ပှၤဟ့ၣ်ခီဟ့ၣ်နီၤ ပှၤတဲဟ့ၣ်ဟ့ၣ်လီၤ ယမၤယတ အဃိန့ၣ် ပှၤကညီဖိန့ၣ် ပအိၣ်ဝဲဒၣ်လၢ တၢ်ကီတၢ်ခဲအပူၤကိးဂၤဒဲးလီၤ. အဃိန့ၣ် အဂ့ၤဒိၣ်ကတၢၢ်န့ၣ်လၢပဘၣ်နၢ်ပၢၢ်လိာ်သးလီၤ. မ့ၢ်လဲၣ် ပှၤကညီအိၣ်လၢသူၣ်ထီၣ် party အိၣ်လၢပယီၤကီၢ်သ့ၣ်တဖၣ်နာ်က့န့ၣ် ဘၣ်သ့ၣ်တၢ်ဃုထၢလၢမ့ၢ်ဂ့ၤန့ၣ်န့ၣ် လၢကဘၣ်မၤပယီၤထံရူၢ်ကီၢ်သဲးနာ်က့န့ၣ် အတမၤဝဲဘၣ်. အဃိန့ၣ် ပဘၣ်နၢ်ပၢၢ်လၢ ပှၤကညီဖိန့ၣ် ယနၢ်ပၢၢ်မ့ၢ်နီၤ. အဒိလၢ BGF န့ၣ် အဘၣ်မၤသကိးဒီးပယီၤန့ၣ် တၢ်ဃုထၢလၢအဂ့ၤန့ၣ်န့ၣ် မ့ၢ်အိၣ်န့ၣ် အကဃုထၢဝဲလီၤ. ယနၢ်ပၢၢ်မ့ၢ်ဧါ. တၢ်ဃုထၢမ့ၢ်တအိၣ်ဘၣ်အီၤဒုဒီး မၤတဘၣ်မ့ၢ်ဧါ. အဃိန့ၣ် တၢ်နအိၣ်လၢကျိဖျီခိၣ်ထီၣ်အဃိန့ၣ်ဒီး တၢ်ဃုထၢမ့ၢ်အိၣ်တခါလၢ နအိၣ်သဒၢသးမ့ၢ်သ့ နကဘၣ်မၤတၢ်သ့ၣ်တဖၣ်န့ၣ်အိၣ်မး အဃိန့ၣ် အရ့ဒိၣ်ကတၢၢ်လၢတဂၤအံၤတၢ်ထံၣ်န့ၣ် ဘၣ်နၢ်ပၢၢ်လိာ်သးဒီး ပကဘၣ်ဃုသကိးကျဲ အဃိန့ၣ်ဒီး လၢလီၢ်ခံကတၢၢ်အဲၣ်ဒိးတဲက့ၤလၢတၢ်ထံၣ်လိာ်သးသကိးလိာ်သးယါဒု မ့ၢ်တၢ်လၢအဂ့ၤလီၤ. နာ်က့အီၤဒုဒီး ခါဆူညါအီၤဒုဒီး မၤအီၤမ့ၢ်န့ၢ်လၢမဲာ်သကိးမဲာ်ကိးဂၤဒဲး ပှၤတဒူၣ်အံၤန့ၣ် ပှၤတဒူၣ်အံၤ ပှၤလၢအလီၤမုၢ်လီၤဖးလၢ တဒူၣ်အံၤဒီး မ့ၢ်ထံၣ်လိာ်က့ၤသးမဲာ်ကိးဂၤဒဲးဒီး မ့ၢ်ဆ့ၣ်နီၤဘၣ်လၢ ဝဲလၢ table တဖျၢၣ်ဃီဖီခိၣ်ဒီး ကမ့ၢ်တၢ်ဂ့ၤဖးဒိၣ်မး ခဲကဲဒုးပမၤလၢ Zoom ယါဒုး မၤသးအီၤဒုဒီး ကဲဘျုးကဲဖှိၣ်နာ်က့ဒုး ကဲဘျုးကဲဖှိၣ်အံၤနာ်က့ အပတဲလဲၣ် အကံၢ်အစီဒုးတထီၣ်ဘးသိးလၢမဲာ်တကိးမဲာ်ဘၣ်အဃိန့ၣ် အဝဲန့ၣ်ကွၢ်လၢပှၤကညီတၢ်အိၣ်သးခဲ တၢ်အိၣ်သးဝဲန့ၣ် OK တၢ်ဘျုးတၢ်ဖှိၣ်လီၤလၢ ပှၤနီၣ်ဂံၢ် 190 ဘျဲၣ်မး 192 ဂၤ မ့ၢ် 192 ဂၤန့ၣ် မ့ၢ်ပှၤလီၢ်ကီၢ် independence ဧါ မ့တမ့ၢ်ဘၣ်န့ၣ် အဝဲ federation အိၣ်တနီၤ ပအဲၣ်ဒိးသ့ၣ်ညါနီၣ်ဂံၢ်နီၣ်ဒွးမး ဘၣ်မနုၤဃိလဲၣ် ပထံၣ်လၢ ဖျၢၣ်လၢအဂၤသ့ၣ်တဖၣ်ဒီးတဟဲထီၣ်က့ၤဘၣ်အဃိန့ၣ် အဲၣ်ဒိးသ့ၣ်ညါမး ပှၤလၢအနုာ်လီၤတဖၣ်န့ၣ် မ့ၢ်တတူၢ်လိာ်အနာ်က့လၢအသးန့ၣ် ဟူးဂဲၤအါဖဲလဲၣ်တခါလဲၣ်န့ၣ် ပအဲၣ်ဒိးသ့ၣ်ညါမး. အဃိဒီးဒ်သုးခိၣ်ကျၢၢ်တၢ်သံကွၢ်မူလီၤ. ပနုာ်လီၤပှဲၤကိးဂၤဒဲးအံၤန့ၣ် ပတထံၣ်ဃုာ်ဘၣ် ဘၣ်ဃးလၢတၢ်လဲၤလၢ independent ဝဲအံၤ တထံၣ်ဃုာ်ဘၣ်န့ၣ် ဝဲမ့ၢ်ပှၤကးကွဲး ပကတဲတ့ၢ်မးပှၤလၢ ဒ်န့ၣ်တဖၣ်န့ၣ် အိၣ်ပှဲၤဂၤလဲၣ်လၢပနုာ်လီၤတၢ်တခါအံၤန့ၣ် အဝဲအဲၣ်ဒိးသံကွၢ်ဝဲဒ်န့ၣ်. အဃိဒီးပကွၢ်က့ၤပှၤနုာ်လီၤ 192 ဂၤအဃိသတးဒီးခဲအံၤန့ၣ် ပဟ့ၣ်တၢ်ဆၢကတီၢ်လၢသုးခိၣ်ကျၢၢ်မးနီၤ အဝဲကဆၢတဲာ်န့ၢ်က့ၤပှၤ ဒီးကဃုသ့ၣ်ညါက့ၤခီပညီန့ၣ် ပှၤလၢ ကးကွဲးခီပညီန့ၣ် တြီဆၢန့ၣ်အိၣ်ပှဲၤဂၤလဲၣ် မ့ၢ်တအိၣ်ဘၣ်ခီပညီန့ၣ် မ့ၢ်ပကလဲၤတၢ်ဝဲအံၤလီၤ. တဖုဒီးတဖု ပတၢ်ကရၢကရိပထံရူၢ်ကီၢ်သဲး မ့ၢ်တဒ်သိးဘၣ်ဆၣ်သနာ်က့ဒီး ပတမၤတ့ၢ်တၢ်လိာ်သးဘၣ်န့ၣ် ပကလဲၤသကိးလၢတဂၤ အတၢ်ဂံၢ်ဆူၣ်ဘါဆူၣ်ကအိၣ်ဖျါထီၣ်က့ၤဝဲအဂီၢ် အဝဲပသုးခိၣ်ကျၢၢ်ကတဲန့ၢ်က့ၤပှၤနီၤ. ခဲအံၤန့ၣ် ပပှၤန့ၣ် တဲတၢ်ဃူတၢ်ဖိးလီၤ. တၢ်လၢတၢ်ဃူတၢ်ဖိးန့ၣ် နကမၤန့ၢ် 100% န့ၣ် တမ့ၢ်တၢ်ညီဘၣ်. နာ်က့န့ၣ် ပမ့ၢ်ကွၢ်လၢ majority vote ပှၤအါဂၤတၢ်ဘၣ်သး ဖီခိၣ်ဒီးပှၤစှၤဂၤ တၢ်အိၣ်သးနဘၣ်လူၤပိာ်ထွဲခံလီၤ. နာ်က့နကန့ၢ် 100% ခဲလၢာ်ခဲဆ့ ပှၤထံၣ်ဃုာ်နၤဒီးကျဲဝဲအံၤန့ၣ် တအိၣ်နီတခါဘၣ်. ဟီၣ်ခိၣ်ချၢတၢ်တအိၣ်ဘၣ်. တၢ်အိၣ်ဒီးအသူအဝါ အဂီၤအဘီ ခဲလၢာ်ခဲဆ့လီၤ. နာ်က့န့ၣ် တုၤလၢပမ့ၢ်မၤ ထံရူၢ်ကီၢ်သဲး မ့ၢ်ဒ်သိးပတံၤဒ့ဝံၤဒၣ်န့ၣ် ထံရူၢ်ကီၢ်သဲးတၢ်လဲၤကျဲဝဲန့ၣ် majority တူၢ်လိာ်သ့ဧါန့ၣ် မ့ၢ်သ့ဘျီန့ၣ် ပပှၤကလုာ်န့ၣ် အဝဲန့ၣ်လဲၤသ့လီၤ. ဘၣ် majority တူၢ်လိာ်လံ. ယနာ်သပှၢ်ကတၢၢ်လၢ DKBA BGF လီၢ်ကီၢ်ထံကီၢ်တၢ်သဘျ့လီၤ. လီၢ်ကီၢ်အံၤတအဲၣ်ဒိးအိၣ်ဒီး အဝဲန့ၣ် ဒုၣ်ဒါဘၣ်. နာ်က့ပှၤလၢအဲၣ်ဒိးအိၣ်ဒီး အိၣ်ဒုးကအိၣ်တနီၤ ကအိၣ်တနီၤ. နာ်က့န့ၣ် ယထံၣ်ဘၣ်လၢခဲကဲန့ၣ် ပမ့ၢ်မၤ vote နာ်က့န့ၣ် ယဆိကမိၣ်ပှၤလၢကလဲၤလၢထံသဘျ့ကီၢ်သဘျ့န့ၣ်အါလီၤ. နာ်က့န့ၣ် ခဲလၢာ်ခဲဆ့ကဘၣ်လဲၤမးတၢ်ဃူတၢ်ဖိးအိၣ်န့ၣ် အဝဲန့ၣ် တမ့ၢ်ဘၣ်. တၢ်လၢဟီၣ်ခိၣ်ချၢတဘ့ၣ်န့ၣ် ပ total black and white န့ၣ် တအိၣ်လၢၤဘၣ်. အဝဲန့ၣ် ဘၣ်မၤလၢ majority vote လီၤ. Majority of America နာ်က့မၤဒ်န့ၣ်လီၤ. အကပၢဒၣ်န့ၣ် အဝဲဃုတၢ်ဃုထၢဒီး majority vote ဒီး ပှၤလၢစှၤဂၤဒီးမ့ၢ်ရှုံးဒီး ပှၤလၢစှၤဘၣ်ပီထီၣ်ခံလီၤ. အဃိန့ၣ် ပပှၤကလုာ်တၢ်လဲၤကျဲန့ၣ် ကျဲခံဘိလၢပကပီၢ်န့ၣ် majority မ့ၢ်အါလၢ federation ဒီး ခီဖျိသးလၢပပှၤကလုာ်တၢ်ဘၣ်ဃးဒီး ပှၤကဘၣ်ပီၢ်လၢ federation ပှၤမ့ၢ်အါလၢ independence ပှၤထံၣ်လၢ အိၣ်ဒီး reason မး ဘၣ်မနုၤဃိလၢပှၤဘၣ်လဲၤလၢ independence န့ၣ် အိၣ်ဒီးမ့ၢ်က ကအိၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်တခါတခါတခါ တခါအံၤဒ်တညီဘၣ် လၢတခါဒ်ညီကဲး. အဃိန့ၣ် majority မ့ၢ်ထံၣ်ဃုာ်ဝဲလၢတၢ်တခါအံၤန့ၣ် ပကလဲၤလီၤန့ၣ်ဒီး ပှၤအါဂၤဒီး ပှၤကၢ်ဂၤဒီး ဘၣ်ပီထီၣ်ခံမးလၢတၢ်ဃူတၢ်ဖိးအဂီၢ်န့ၣ် မ့မ့ၢ်လၢ ခဲလၢာ်ခဲဆ့န့ၣ် ပကဘၣ် 100% န့ၣ် အဝဲတအိၣ်ဘၣ် တအိၣ်ဘၣ် အဝဲတန့ၢ်ဘၣ်. ကဘၣ်မ့ၢ်လၢ majority vote ပပှၤကလုာ်တၢ်ထံၣ်ကအံၤ ပှၤအါဂၤတၢ်ထံၣ်ကအံၤ ဒီးပကလဲၤဝဲတၢ်ဝဲန့ၣ် အဝဲန့ၣ် တၢ်ဃူတၢ်ဖိးအကျဲ တၢ်ဃူတၢ်ဖိးအကျဲနာ်က့န့ၣ် အိၣ်ဒီးအဝဲန့ၣ် အ guideline မ့ၢ်တအိၣ်ဝဲ တၢ်ဃူတၢ်ဖိးအကျဲန့ၣ် တဲနာ်က့န့ၣ် နမၤတသ့ဘၣ် မၤတန့ၢ်ဘၣ်. အဃိန့ၣ် guideline န့ၣ် အိၣ်လၢ democracy guideline people တၢ်ဃုထၢ people power တမ့ၢ်ဝဲ အဝဲန့ၣ် အာဏာရှင်ဘၣ် people power လၢခံကတၢၢ်ကဘၣ်လဲၤဝဲန့ၣ် ပပှၤကလုာ်လီၢ်ကီၢ်မတၤလဲၣ် လီၢ်ကီၢ်ထံသဘျ့ကီၢ်သဘျ့ဒီး okay majority ဃုထၢတၢ်ဝဲအံၤလီၤန့ၣ် ပပှၤကလုာ်လၢ အိၣ်တီၢ်လၢစှၤတဖၣ်ဒီး ဘၣ်ပီထီၣ်အခံလီၤမး ဘၣ်မၤသကိးလၢပှၤဒီတကလုာ်အဂီၢ်န့ၣ် ယဆိကမိၣ်န့ၣ် ခဲကဲဒီး ပှၤလၢကဟဲတဲပၠးအါထီၣ်တၢ်ဂ့ၢ်တၢ်ကျိၤလၢပှၤကမၤဒ်သိးလၢတၢ်တအိၣ်ယံၤဘၣ် လၢန့ၣ် လၢ KNU တပၤတအိၣ်ယံၤဘၣ်. သုတၢ်န့ၣ်ကမၣ်လံ အဝဲန့ၣ် ပဘၣ်မၤဒ်အံၤ ပှၤအါဂၤတူၢ်လိာ်သ့ဒီး ပမ့ၢ်လဲၤတဆီဆီန့ၣ် တၢ်မၤနၢၤကအိၣ်န့ၣ် ပှၤတရှဲပၠးနီတဂၤယံၤဘၣ်. အဃိန့ၣ် အါတက့ၢ်လၢပှၤဟဲထီၣ်ဖဲ ပှၤထံၣ်အါလၢ federal အဝဲန့ၣ် independence န့ၣ် ပကလဲၤကျဲဝဲန့ၣ်လီၤ. အဃိန့ၣ် တမံၤတမံၤဂ့ၤ ပှၤဟဲနုာ်လီၤတဟဲနုာ်လီၤ လၢခံဒီး ပကမၤလၢခံတပတီၢ်ဒီး ယဆိကမိၣ်ဒ်န့ၣ်မး ခဲကဲပအဲၣ်ဒိးသ့ၣ်ညါ majority န့ၣ် လၢပအိၣ်ဖှိၣ်တဘျီညါ majority န့ၣ် ပဟံးန့ၢ်တၢ်ဆၢမနုၤမနုၤလဲၣ် majority လၢပှၤဟဲနုာ်လီၤတၢ်အိၣ်ဖှိၣ်သ့ၣ်တဖၣ်န့ၣ် ကလဲၤဝဲဒၣ်လၢထံသဘျ့ ကီၢ်သဘျ့လီၤန့ၣ် ပမ့ၢ်န့ၢ်ဘၣ်တၢ်ဆၢယါန့ၣ်တခါသ့လီၤ. ဒီးလၢဆူမဲာ်ညါခီဒီး လၢတၢ်ဃူတၢ်ဖိးအဂီၢ်ဒီး ပှၤကနၢ်ပၢၢ်အါထီၣ်က့ၤအဂီၢ်ဒီး ပှၤကထံၣ်ဝဲဒၣ်တၢ်မ့ၢ်တၢ်တီဒီး ပပှၤကလုာ်အဝဲ political objective န့ၣ် ကအိၣ်တခါလၢပှၤအါဂၤတူၢ်လိာ်သ့န့ၣ် မ့ၢ်အိၣ်ဒ်န့ၣ်ဒီး ဆူမဲာ်ညါခီပလဲၤသ့လီၤမး ဆိကမိၣ်တၢ်ဃူတၢ်ဖိးနာ်က့ ပအဲၣ်ဒိးသ့ၣ်ညါ လၢတၢ်တဘျီညါအံၤန့ၣ် ပဖဲဝဲညီ ပှၤလၢအဂၤသ့ၣ်တဖၣ် ဖဲတဟဲနုာ်လီၤဘၣ်အဃိန့ၣ်ဒီး ပအဲၣ်ဒိးသ့ၣ်ညါပှၤလၢနုာ်လီၤတဖၣ်န့ၣ် ပအဲၣ်ဒိးဟံးန့ၢ်ဝဲဒၣ် တၢ်ဆှၢတခါလၢမ့ၢ်ပှၤဟဲလီၤဖဲဒိၣ်န့ၣ် အကဲအါဝဲလၢ ထံၣ်ဝဲကျဲလၢအဂ့ၤလၢပပှၤကလုာ်ကလဲၤန့ၣ်လၢ independence မ့တမ့ၢ်ဘၣ်န့ၣ်လၢ federation တၢ်ဝဲန့ၣ် ပဘၣ်ပာ်ဖျါထီၣ်သးတဂၤတဂၤဒီး မ့ၢ်ပှၤလၢ account ရမး ပယိၣ်ထီၣ်ပစုကါအံၤဒီး မ့ၢ် ယဲဒၣ်ယကဲလၢ independent လီၤ. Independent, independent, ယွၤဆိၣ်ဂ့ၤ. ယၤဒ် independent လီၤ, independent တတဲာ်လီၤ. Independent. ယၤညါက့ၤ တတဲာ်လီၤ. Independent လီၤ, independent လီၤ. Independent လီၤ. Independent လီၤ, independent လီၤ. Independent မး, ယိၤဒီးယစုမး independent န့ၣ်. Independent, independent လီၤ. Independent လီၤ. လၢမၤမ့ၢ်သ့ဆၢဒီး ပကမၤသကိးလၢ independent လဲၣ်လဲၣ်လီၤဒီး. Independent ပဝဲနာ်က့ ပဝဲနာ်က့ independent လီၤနီၤ. တၢ်ဘျုးလီၤ, တၢ်ဘျုးလီၤ, ပသ့ၣ်ညါလံ, ပမၤန့ၢ်တၢ်လံ. အဃိဒၣ်လၢပက ဒီးပကဘိးဘၣ်သ့ၣ်ညါလီၤက့ၤလၢပတၢ်အိၣ်ဖှိၣ်တဘျီညါအံၤန့ၣ် ပထံၣ်န့ၢ်က့ၤတၢ်အဆၢ လၢဘၣ်ဃးဒီးပပာ်ကျၢၤက့ၤ ပတၢ်လဲၤဝဲအံၤန့ၣ်ဒီး ပကလဲၤဒၣ်အီၤလီၤန့ၣ် ဒ်သိးဒီး ကမျၢၢ်ထံဖိကီၢ်ဖိ ဒီးတၢ်ကရၢကရိဂၤတဖၣ်မ့ၢ်ဂ့ၤမ့ၢ်နီၤ, သ့ၣ်ညါလံမ့ၢ်နီၤ, ခဲအံၤန့ၣ်ဒီးပနုာ်လီၤ 192 ဂၤ အသးဖီခိၣ် မ့ၢ်ဒၣ်လၢပကလဲၤလၢထံသဘျ့ကီၢ်သဘျ့လီၤန့ၣ် ပဟံးန့ၢ်က့ၤတၢ် ပာ်ဂၢၢ်ပာ်ကျၢၤက့ၤဝဲန့ၣ်လီၤမ့ၢ်နီၤ. ဒီးလၢခံကတၢၢ်ဃီန့ၣ် အဝဲန့ၣ်သုးခိၣ်ကျၢၢ် သုးခိၣ်နၢၤဒါအနီၢ်ကစၢ်ဒၣ်ဝဲန့ၣ် ဃ့ထီၣ်ဝဲဒၣ် လၢအခီပညီဃီန့ၣ် ပှၤလၢထီၣ်ဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ်န့ၣ် ပှၤလၢအကလဲၤဝဲဒၣ်လၢထံသဘျ့ကီၢ်သဘျ့ independent န့ၣ် ကအိၣ်ပှဲၤဂၤလဲၣ်, ဒီးပှၤလၢအလီၤကီဝဲဒၣ်လၢတၢ်ကလဲၤလၢ federal ကီၢ်စၢဖှိၣ် တၢ်ကဲထီၣ်တၢ်တမံၤဃီဒီးဒုၣ်ဒါ ပယီၤကလုာ်လၢကကဲထီၣ်ဝဲဒၣ်ပယီၤအကလုာ်န့ၣ် မတၤအနီၣ်ဂံၢ်ကအါလဲၣ် ကအိၣ်ပှဲၤဂၤလဲၣ်န့ၣ် အဝဲန့ၣ် ဃ့ထီၣ်ဝဲဒၣ် လၢမတဲသးက ပာ်ဖျါထီၣ်သးလၢ ပှၤသူၣ်လီသးကွံအါဖဲလဲၣ်တကပၤလဲၣ်, ပှၤမ့ၢ်သးလီအါလၢ အခီပညီက independent တကပၤဒီး တၢ်သဘျ့တကပၤဒီး အခီပညီကန့ၣ် ကမၤဝဲဒ်သိးဒီး တၢ်မၤအကျဲအသိး ကမျၢၢ်မ့ၢ်ထံၣ်ဃုာ်လၢ ဂ့ၤလၢ independent ဒီး အခီပညီကအဝဲဒၣ် ကတိၢ်ဝဲလၢ independent, ကမျၢၢ်မ့ၢ်ထံၣ်ဃုာ်လၢ federal ကီၢ်စၢဖှိၣ် တၢ်ကဲထီၣ်တၢ်တမံၤဃီဒီး အဝဲန့ၣ် ပယီၤကလုာ်ဒူၣ်ဒီး အဝဲန့ၣ် ကဃုထၢဝဲဒၣ်လၢ အဝဲန့ၣ် ပှၤလၢသးလီလၢ federal သ့ၣ်တဖၣ် လၢတၢ်န့ၣ်အဃိဒီး အဝဲဒၣ်ဃ့ထီၣ်ဒီး ဒီးန့ၢ်ဘၣ်ဝဲဒၣ်တၢ်စံးဆၢ ဒီးန့ၢ်ဘၣ်ဝဲဒၣ်တၢ်အဆၢလၢ ပှၤအါဒၣ်တက့ၢ်ခဲလၢာ်ခဲဆ့န့ၣ် သးလီဝဲဒၣ်လၢ independent န့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်တၢ်လၢကျံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါလၢလီၢ်ခံန့ၣ်လီၤ. တၢ်ဘျုးလီၤ.